နံၤလၢအဂ့ၤကိးဂၤဒဲးလီၤ. စံးဘျုးကစၢ်ယွၤ လၢပတၢ်အိၣ်မူ ပတၢ်လဲၤခီဖျိ ပတၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး, ပအိၣ်ဒီးကစၢ်ယွၤအကလုၢ်ကထါ လၢကစိာ်ဆှၢပှၤ လၢပတၢ်အိၣ်မူပတၢ်လဲၤခီဖျိအဂီၢ်အဃိန့ၣ်လီၤ. တဘျီန့ၣ် ယထံၣ်လီၤယသးဒီးပှၤသးစၢ်တဂၤ, ယတဲအီၤ, နဖးလံာ်စီဆှံကစီဒီဧါ. အဝဲစံးဆၢယၤတၢ်မနုၤလဲၣ်န့ၣ်, တၢ်လၢလံာ်စီဆှံန့ၣ်မ့ၢ်ဒၣ် မိရိုးဖလာ် traditional ဘၣ်ဆၣ်သနာ်က့ဒီး ယတဲအီၤတၢ်လၢ ပဖးကစၢ်ယွၤအကလုၢ်ကထါန့ၣ် တမ့ၢ် traditional ဘၣ်, မ့ၢ်ဝဲဒၣ် rational အခြေခံအကြောင်းတရား လၢကစိာ်ဆှၢပှၤလၢပတၢ်အိၣ်မူပတၢ်လဲၤခီဖျိအဂီၢ်လီၤ. မုၢ်မဆါတနံၤညါအံၤ ခီဖျိလၢတၢ်လဲၤထီၣ်လဲၤထီအဃိန့ၣ် အါတက့ၢ် ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ် တသ့အသးစဲလၢကစၢ်ယွၤအကလုၢ်ကထါလၢၤဘၣ်. အဂ့ၢ်ဒ်လဲၣ်န့ၣ် အဝဲသ့ၣ်ထံၣ်ဝဲလံာ်စီဆှံလၢ ခေတ်တမီလၢၤဘၣ်. ယဖးဘၣ်တၢ်ကွဲးတခါတဘျီန့ၣ် မိၢ်တဂၤန့ၣ် အဝဲဆှၢဝဲဒၣ်အဖိ အနံၣ် 10, 11 နံၣ်ဖိတဂၤလၢ Sunday School ဒီးအဖိခွါလဲၤ Sunday School ဒီးဟဲက့ၤဒီး အဝဲသံကွၢ်ဝဲဒၣ် ဖိခွါ, တနွံညါအံၤန့ၣ် Sunday School သရၣ်မုၣ်သိၣ်လိနၤတၢ်မနုၤလဲၣ်. ဒီးအဖိခွါတဲ Sunday School သရၣ်မုၣ်သိၣ်လိယၤလၢစီၤမိၤၡ့အဂ့ၢ်. အမိၢ်အသးခု, ယဖိခွါတဂၤအံၤကနၣ်တၢ် ဒီးတဲပျးမိၢ်မိၢ်ဘီ, သရၣ်မုၣ်သိၣ်လိနၤလၢစီၤမိၤၡ့အဂ့ၢ်ဒ်လဲၣ်. အဝဲတဲသရၣ်မုၣ်န့ၣ် သိၣ်လိပှၤဘၣ်ဃးဒီးစီၤမိၤၡ့အဂ့ၢ်, ကစၢ်ယွၤဃုထၢထီၣ်စီၤမိၤၡ့ဒ်ခိၣ်နၢ်တဂၤအသိး, လၢကထုးထီၣ်အပှၤကလုာ်လၢကုၢ်အလီၢ်, ဒီးကဆှၢဝဲဆူကီၢ်တၢ်စံးပာ်လၢကစၢ်ယွၤအၢၣ်လီၤအဝဲသ့ၣ်န့ၣ်လီၤ. ယဖိခွါတဂၤအံၤဖျဲးအါယံလီၤ. ကဲဖိခွါ, တဲကဒီးတဘျီ, ဝံၤဒီးတၢ်မနုၤမၤအသးဒ်လဲၣ်. ဒီးဖိခွါတဲဝဲဒၣ်, အမိၢ်, ဖဲစီၤမိၤၡ့စးထီၣ်ဆှၢအပှၤကလုာ်န့ၣ်, တၢ်မဲာ်ညါန့ၣ်ပီၣ်လဲၣ်ခီၣ်အသး, တၢ်လီၢ်ခံန့ၣ် စီၤပၤအသုးမုၢ်သံၣ်ဘိသ့ၣ်တဖၣ်ဟဲလူၤအဝဲသ့ၣ်. ယဖိခွါတဂၤအံၤသ့ဖျဲးလီၤ. ဒီးစီၤမိၤၡ့မၤတၢ်မနုၤလဲၣ်. စီၤမိၤၡ့န့ၣ် အဝဲထုးထီၣ်ဝဲဒၣ်အ GSM phone, ဒီးဆဲးလီၤဝဲဆူအမဟာမိတ်တဆၢန့ၣ်, အမဟာမိတ်တဆၢန့ၣ် ဟဲဒီး F-16 ဒီးခးလီၤဝဲဒၣ်စီၤပၤအသုးမုၢ်သံၣ်ဘိသ့ၣ်တဖၣ်, ဒီးစီၤမိၤၡ့မၤထီၣ်ဝဲဒၣ် မိုးပျံတံတား, ပှၤအံၣ်စရ့လးဖိခီပီၣ်လဲၣ်လၢ မိုးပျံတံတား, အမိၢ်ဖုးဘၣ်အသး, အဲၣ်, သရၣ်မုၣ်သိၣ်လိနၤဒ်န့ၣ်လီၤဧါ. အဝဲတဲဝဲဒၣ် သရၣ်မုၣ်မ့ၢ်သိၣ်လိဒ်န့ၣ်န့ၣ် ယုတ္တိအိၣ်ဒံး. ဘၣ်ဆၣ်သနာ်က့ သရၣ်မုၣ်တဲဝဲဒၣ် စီၤမိၤၡ့ယၤထီၣ်အစုလၢပီၣ်လဲၣ်ဖီခိၣ်ဒီး ပီၣ်လဲၣ်သ့ၣ်ဖးခံခီဒီး ပှၤအံၣ်စရ့လးဖိသ့ၣ်တဖၣ်လဲၤတၢ်လၢပီၣ်လဲၣ်အသးကံၢ်ပူၤ, ယုတ္တိတအိၣ်ဘၣ်. မုၢ်မဆါတနံၤညါအံၤ လီၤဆီဒၣ်တၢ်အလီၢ်အိၣ်လၢပကဘၣ်ဃၣ်လိၤက့ၤပသးဆူကစၢ်ယွၤအကလုၢ်ကထါ ပှၤခရံာ်ဖိ ပှၤကူၣ်သ့ဆိကမိၣ်တၢ်လၢအမံၤဟူသၣ်ဖျါလၢအမ့ၢ်ဝဲဒၣ် Karl Barth န့ၣ်, အဝဲတဲဝဲ အခီၣ်ထံးန့ၣ် ယပာ်ဒိၣ် human reason, ပှၤကညီအတၢ်ကူၣ်သ့ဆိကမိၣ်သ့ၣ်တဖၣ်, ဘၣ်ဆၣ်သနာ်က့ဒီး တၢ်လၢပှၤကညီအတၢ်သ့ၣ်ညါန့ၣ် တမ့ၢ်တၢ်လၢတၢ်ပှဲၤဘၣ်. အဃိန့ၣ်ဒီး အဝဲကွဲးဝဲတၢ်ဂ့ၢ်တခါလၢအဘၣ်ထွဲဒီး back to the Bible, ပကဘၣ်ဃၣ်လိၤက့ၤပသးဒၣ်လၢကစၢ်ယွၤအကလုၢ်ကထါန့ၣ်လီၤ. အဃိန့ၣ်ဒီးတဂီၤညါအံၤ ပစံးဘျုးဘၣ်ကစၢ်ယွၤအဘျုးအဖှိၣ် လၢဟ့ၣ်ပှၤတၢ်ခွဲးတၢ်ယာ်, ဒီးပစံးဘျုးဘၣ်စ့ၢ်ကီး ပဆီတံၢ်သီတၢ်အိၣ်ဖှိၣ်, လီၤဆီဒၣ်တၢ်တၢ်အိၣ်ဖှိၣ်သရၣ်လၢအသးအိၣ်ကွဲယၤ, ဒီးသ့ၣ်နီၣ်ယၤ, အဃိန့ၣ်ယစံးဘျုး သရၣ်ဒိၣ်နီၢ်ကစၢ်ဒၣ်ဝဲ, ဒီးယသ့ၣ်နီၣ်ထီၣ်က့ၤယမိၢ်အတၢ်ကတိၤ အဝဲတဲဝဲဒၣ် သုတဆၢန့ၣ် ပှၤအဲၣ်ဘၣ်သု ပှၤသူၣ်အိၣ်သးအိၣ်သု ပှၤကွဲသုန့ၣ် တဘၣ်ဆိကမိၣ်လၢသုဖျဲးတဂ့ၤ. အဝဲန့ၣ်မ့ၢ်ဒၣ်သုပၢ်အတၢ်ဂ့ၤတၢ်ဝါလီၤ. မ့ၢ်လီၤ. အဃိန့ၣ်ဒီး ခီဖျိလၢမိၢ်ဂ့ၤပၢ်ဝါသ့ၣ်တဖၣ် လၢကစၢ်ယွၤဟ့ၣ်ပှၤသ့ၣ်တဖၣ်အဃိန့ၣ်ဒီး ပဒိးန့ၢ်ဘၣ်တၢ်န့ၢ်သါလုၢ်ဒိၣ်ပှ့ၤဒိၣ် လၢအမ့ၢ်တၢ်စူၢ်တၢ်နာ်တၢ်ပာ်ဒိၣ်ယွၤအံၤန့ၣ် မ့ၢ်တၢ်လၢအကဲထီၣ်တၢ်ဆိၣ်ဂ့ၤလၢပဂီၢ်လီၤ. အဃိန့ၣ်ဒီး တဂီၤညါအံၤ ပကမၤလိသကိးတၢ်ဂ့ၢ်, ပမ့ၢ်ကွၢ်က့ၤတၢ်မၤလိလံာ်စီဆှံန့ၣ် အိၣ်ဒီးအ method သ့ၣ်တဖၣ် အကလုာ်ကလုာ်မျိုးမျိုးလီၤ. နီၢ်နီၢ်န့ၣ် အဝဲသ့ၣ်ဟံးန့ၢ်ဝဲဒၣ် devotional method, devotional method စံးတၢ်န့ၣ် မ့ၢ်ဒၣ်နဃုထၢထီၣ်လံာ်စီဆှံတဆၢ ဒီး နဆိကမိၣ်ကွၢ်အီၤလီၤတံၢ်လီၤဆဲး ခီဖျိလၢသးစီဆှံအတၢ်ဆှၢအဃိန့ၣ် ပမၤလိသကိးဒီးဟံးန့ၢ်တၢ်ဂံၢ်တၢ်ဘါ ဒီးတဂီၤညါအံၤဒုး ပကမၤလိသကိးဘၣ်ထွဲဒီး book synthesis method. တၢ်လၢ synthesis စံးတၢ်န့ၣ်မ့ၢ်ဒၣ် put things together, မ့ၢ်တၢ်ပာ်ဖှိၣ်ထီၣ်က့ၤတၢ်ဂ့ၢ်သ့ၣ်တဖၣ် ဒီးပကဟံးန့ၢ်တၢ်ဂ့ၢ်မိၢ်ပှၢ်လၢပကအိၣ်မူထွဲအဂီၢ်န့ၣ်လီၤ. အဃိန့ၣ်ဒီး ဘၣ်ထွဲဒီး ဖဲပမၤလိလံာ်စီဆှံအခါန့ၣ်ဒုး တၢ်ပီးတၢ်လီသ့ၣ်တဖၣ်လိၣ်ဝဲဒၣ် လၢအမ့ၢ်ဝဲဒၣ် study Bible လိၤ, concordance သ့ၣ်တဖၣ်လိၤ, Bible dictionary လိၤ, Bible commentary သ့ၣ်တဖၣ်လိၤ. ဘၣ်ဆၣ်သနာ်က့ဒီးတဂီၤညါအံၤ ယဟဲဃုပာ်စၢၤန့ၣ် ဒီပုၢ်ဒီဝဲၢ်သ့ၣ်တဖၣ် တၢ်သ့ၣ်တဖၣ်အံၤန့ၣ် ပတဆိကမိၣ်လၢၤဘၣ်. ပကဆိကမိၣ်ကွၢ်လၢတၢ်လၢ ပကမၤလိသကိးဘၣ်ထွဲဒီး book synthesis method န့ၣ် တၢတခါန့ၣ် နကဘၣ်မၤတၢ်မနုၤလဲၣ်န့ၣ် read carefully, နကဘၣ်ဖးအီၤလီၤတံၢ်လီၤဆဲး. ဒီးခံခါတခါန့ၣ်မ့ၢ်ဝဲဒၣ် summary, နကဘၣ်ဃုထံၣ်န့ၢ်တၢ်ဂ့ၢ်သ့ၣ်တဖၣ် လၢလံာ်စီဆှံအပူၤ. ဒီးသၢခါတခါန့ၣ်မ့ၢ်ဝဲဒၣ် နကဘၣ်ထုးထီၣ်ဝဲဒၣ် main themes, တၢ်တိာ်ထူမိၢ်ပှၢ်မ့ၢ်တၢ်မနုၤလဲၣ်. ဒီးလွံၢ်ခါတခါန့ၣ်မ့ၢ်ဒၣ် application လီၤ. မ့ၢ်ဒၣ်ပကဘၣ်အိၣ်မူထွဲအဂီၢ် ပကဘၣ်မၤဒ်လဲၣ်န့ၣ် တၢ်ဂ့ၢ်လွံၢ်ခါ လၢအပာ်ဖှိၣ်ထီၣ်အသးလၢ book synthesis method န့ၣ်လီၤ. အဃိန့ၣ်ဒီး တဂီၤညါအံၤ ယဃုထၢထီၣ်လံာ်စီဆှံတဘ့ၣ်, လံာ်စီဆှံဒီတဘ့ၣ်ညါအကျါန့ၣ် အဖုၣ်ကတၢၢ်လီၤ. အဝံန့ၣ်မ့ၢ်ဒၣ်လံာ်ယူဒၤ. ယနာ်လၢပဝဲသ့ၣ်ဒီပုၢ်ဒီဝဲၢ်ကိးဒ်နီၢ်ဂၤဒဲး ပလံာ်စီဆှံကပာ်ကစီဒီ အဃိန့ၣ်ဒီး တဂီၤညါအံၤ ပကမၤလိသကိးဘၣ်ထွဲဒီး book synthesis method န့ၣ် ပကမၤလိသကိးလံာ်ယူဒၤန့ၣ်လီၤ. လံာ်ယူဒၤန့ၣ် အဝဲအိၣ်ဒၣ်အဆၢဖိ 25. အဃိန့ၣ်ဒီး တၢ်ဂ့ၢ်တၢတခါလၢမုၢ်က ပကမၤလိသကိးဘၣ်ထွဲဒီး book synthesis န့ၣ် ပကဘၣ်ဖးအီၤလီၤတံၢ်လီၤဆဲးန့ၣ်လီၤ. အဃိန့ၣ်ဒီးယနာ်လၢ ပကက့ၤဖးကစီဒီး ပမ့ၢ်ဖးဖဲဒုးတၢ်ဆၢကတီၢ်ကလၢာ်လီၤ. အဃိန့ၣ်ဒီး ပကလဲၤဆူ summary, ပကလဲၤဆူ summary လၢ ပကပာ်ဖှိၣ်မၤလိသ့ၣ်ညါတၢ်ဂ့ၢ်သ့ၣ်တဖၣ် လၢလံာ်ယူဒၤအပူၤန့ၣ်လီၤ. ပကစးထီၣ်လၢအဆၢဖိ 1, ဆၢဖိ 1 န့ၣ်, ယ့ၣ်ၡူးခရံာ်အခ့အပှၤ စီၤယၤကိာ်အဒီပုၢ်ဝဲၢ်, ယၤစီၤယူဒၤအံၤ, ယစံးဘၣ်ပှၤလၢတၢ်ကိးန့ၢ်အီၤ လၢအဘၣ်တၢ်အဲၣ်အီၤလၢပၢ်ယွၤအပူၤ, ဒီးတၢ်ပၢၤအီၤလၢယ့ၣ်ၡူးခရံာ်အဂီၢ်န့ၣ်. တၢ်လၢလံာ်စီဆှံတဆၢဘၣ်တဆၢန့ၣ် အဝဲအိၣ်ဝဲဒၣ်ဒီး E point. တၢ်လၢ E point န့ၣ် မ့ၢ်ဝဲဒၣ် evangelistic point, လံာ်စီဆှံအတၢ်အုၣ်အသး. အဃိန့ၣ်ဒီး လံာ်စီဆှံတဆၢဘၣ်တဆၢဖိန့ၣ် အဝဲအိၣ်ဒီးအတၢ်အုၣ်အသး, ဒီးပမ့ၢ်ဖးအီၤန့ၣ် ပကမၤန့ၢ်အတၢ်အုၣ်အသး, တခါဘၣ်တခါန့ၣ် တဂၤဒုတဂၤဒုတမ့ၢ်ကဒ်သိးလိာ်သးဘၣ်. ပမ့ၢ်ကွၢ်က့ၤဒ်သိး လံာ်ယိၤဟၣ်အဆၢဖးဒိၣ် 3 အဆၢဖိ 16 န့ၣ်, ယွၤအဲၣ်ပှၤဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီးကန့ၢ်ဘၣ်တၢ်မူထူယိာ်လီၤ. လံာ်စီဆှံအဆၢဝဲန့ၣ်အပူၤန့ၣ် မ့ၢ်ပမၤန့ၢ် E point တၢ်မနုၤလဲၣ်. တနီၤနီၤကမၤန့ၢ်ဝဲဒၣ်ယွၤအတၢ်အဲၣ်, တနီၤနီၤန့ၣ် ကမၤန့ၢ်ဝဲဒၣ်တၢ်စူၢ်နာ်ကစၢ်ခရံာ်, တနီၤနီၤန့ၣ် ကထံၣ်ဝဲဒၣ်လၢအမ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တနံၤညါအံၤန့ၣ် ပကမၤလိသကိးလၢအဘၣ်ထွဲဒီးလံာ်ယူဒၤအပူၤန့ၣ် ဘၣ်ဃးဒီးအဆၢဖိ 1 အံၤန့ၣ် ပာ်ဖျါထီၣ်န့ၢ်ပှၤ E point မနုၤလဲၣ်. အဝံမ့ၢ်တၢ်တခါလၢ အပာ်ဖျါထီၣ်န့ၢ်ဝဲဒၣ် အ audience, စီၤယူဒၤအ audience န့ၣ် မ့ၢ်မတၤသ့ၣ်တဖၣ်လဲၣ်. ပမ့ၢ်ကွၢ်က့ၤလံာ်အဂုၤအဂၤန့ၣ် ဒ်သိးဘၣ်ထွဲဒီးပှၤတၢ်မၢဖိစီၤပီလူးအိၣ်တၢ် အဝဲသ့ၣ်ကွဲးဝဲန့ၣ် ဒ်သိးမ့ၢ်ကွဲးဝဲလံာ်ရိမ့ၤန့ၣ် အဝဲသ့ၣ် အဝဲအတၢ်ပညိၣ်ဆူရိမ့ၤတၢ်အိၣ်ဖှိၣ်, ဒီးကရံၣ်သူးဆိုရင် အဝဲအတၢ်ပညိၣ်ဆူကရံၣ်သူးတၢ်အိၣ်ဖှိၣ်. ဘၣ်ဆၣ်သနာ်က့ဒီးလံာ်ယူဒၤအဝံန့ၣ် အဝဲကွဲးဝဲအ audience န့ၣ်မ့ၢ်ဒၣ် ပှၤစူၢ်က့ၤနာ်က့ၤတၢ်ခဲလၢာ်အဂီၢ်. အဃိန့ၣ် တၢ်လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် မ့ၢ်ပှၤမနုၤသ့ၣ်တဖၣ်လဲၣ်န့ၣ် အဝဲပာ်ဖျါထီၣ်ဝဲဒၣ်. ဖဲန့ၣ်ပကထံၣ်ဘၣ် တၢတခါန့ၣ်မ့ၢ်ဝဲဒၣ် ပှၤလၢအဘၣ်တၢ်ကိးန့ၢ်အီၤ. အလီၢ်လၢပဝဲသ့ၣ်ကိးဒ်နီၢ်ဂၤဒဲး ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပကဘၣ်သ့ၣ်ညါလၢကစၢ်ယွၤကိးပှၤ, ကစၢ်ယွၤကိးပှၤ. ဒီးခံခါတခါန့ၣ် ပထံၣ်ဘၣ်လၢ ဘၣ်တၢ်အဲၣ်အီၤလၢပၢ်ယွၤ, ပကဘၣ်သ့ၣ်ညါလီၤက့ၤပသးလၢပမ့ၢ်ပှၤလၢကစၢ်ယွၤအဲၣ်ပှၤ, ကစၢ်ယွၤအဲၣ်ပှၤ, unconditional love. ကစၢ်ယွၤအတၢ်အဲၣ်န့ၣ် တသန့ၤထီၣ်အသးလၢနတၢ်မ့ၢ်တၢ်အဖီခိၣ်ဘၣ်. နမ့မ့ၢ်ပှၤအူသံဖိ နမ့မ့ၢ်ပှၤတၢ်ဒဲးဘးဖိသနာ်က့ဒီး ကစၢ်ယွၤအတၢ်အဲၣ်န့ၣ်အိၣ်လၢနဖီခိၣ်လီၤ. တသန့ၤထီၣ်အသးလၢနတၢ်မ့ၢ်တၢ်သ့ၣ်တဖၣ်အဖီခိၣ်ဘၣ်. အဃိန့ၣ်ဒီး ခံမံၤတမံၤလၢပကထံၣ်ဘၣ်လၢတၢ်လၢပှၤခရံာ်ဖိန့ၣ် တၢတခါန့ၣ် ဘၣ်တၢ်ကိးန့ၢ်အီၤ, ခံခါတခါန့ၣ် မ့ၢ်ဘၣ်တၢ်အဲၣ်အီၤလၢကစၢ်ယွၤ, ဒီးသၢခါတခါန့ၣ် ဘၣ်တၢ်ပၢၤအီၤလၢခရံာ်ယ့ၣ်ၡူး. ပဝဲကိးဒ်နီၢ်ဂၤဒဲး မုၢ်မဆါတနံၤညါပတၢ်အိၣ်မူန့ၣ် ဘၣ်တၢ်ပၢၤဃာ်ပှၤလၢကစၢ်ခရံာ်, ကစၢ်ယ့ၣ်ၡူးခရံာ်န့ၣ် အဝဲပၢၤဃာ်ပှၤလၢပတၢ်အိၣ်မူပတၢ်လဲၤခီဖျိ ဒီးလွံၢ်ခါတခါန့ၣ်မ့ၢ်တၢ်မနုၤလဲၣ်န့ၣ် လၢခရံာ်အဂီၢ်. ပတၢ်အိၣ်မူန့ၣ်ကဘၣ်မ့ၢ်လၢခရံာ်အဂီၢ်, ပဘၣ်တၢ်ကိးပှၤ, ပဘၣ်တၢ်အဲၣ်ပှၤလၢကစၢ်ယွၤ, ပဘၣ်တၢ်ပၢၤဃာ်ပှၤလၢကစၢ်ခရံာ်န့ၣ် ပကမူလၢခရံာ်အဂီၢ်န့ၣ်လီၤ. အဃိန့ၣ်ဒီး ပှၤတၢ်မၢဖိစီၤပီလူးတဲဝဲဒၣ်, ယဂီၢ်ယမူမ့ၢ်ခရံာ်, ယသံန့ၣ်မ့ၢ်တၢ်ဘျုးလီၤ. အဃိန့ၣ်ဒီးအဆၢဖိ 1 အဝဲန့ၣ် ပကထံၣ်ဘၣ်လၢ စီၤယူဒၤ အဝဲပာ်ဖျါထီၣ်ဝဲဒၣ်အ audience ပှၤစူၢ်က့ၤနာ်က့ၤတၢ်ခဲလၢာ် မ့ၢ်ပှၤဒ်လဲၣ်န့ၣ်လီၤ. ဒီးခံခါတခါန့ၣ်မ့ၢ်ဒၣ်အတၢ်ဆၢဂ့ၤဆၢဝါလီၤ. မ်တၢ်သူၣ်ကညီၤတၢ်သးကညီၤ ဒီးတၢ်ဃူတၢ်ဖိး ဒီးတၢ်အဲၣ်တၢ်ကွံန့ၣ် အါထီၣ်လၢသုဂီၢ်တက့ၢ်. အဝဲန့ၣ်မ့ၢ်ဝဲဒၣ်အဝဲအတၢ်ဆၢဂ့ၤဆၢဝါန့ၣ်လီၤ. စးထီၣ်လၢအဆၢဖိ 3 န့ၣ် အဝဲအတၢ်ဂ့ၢ်တၢ်ကျိၤသ့ၣ်တဖၣ်အိၣ်ဖျါထီၣ်လံ. အဆၢဖိ 3 န့ၣ် ပကဖးကွၢ်န့ၣ်, ပှၤလၢတၢ်အဲၣ်အီၤသ့ၣ်ဧၢ, လၢယဂုာ်ကွဲးန့ၢ်သုသပှၢ်တၢၢ် အုၣ်က့ၤခီၣ်က့ၤလၢပဒိးန့ၢ်သကိးအဂ့ၢ်အကျိၤန့ၣ်, အလီၢ်အိၣ်လၢယကကွဲးသဆၣ်ထီၣ်သုခံ, ဒ်သိးသုကဂုာ်ကျဲးစၢးဒုးတၢ်လၢတၢ်နာ် လၢတၢ်ဟ့ၣ်လီၤလၢပှၤစီဆှံလၢပျၢၤတဘျီန့ၣ်အဂီၢ်လီၤ. အဝဲန့ၣ်မ့ၢ်တၢ်လၢပာ်ဖျါထီၣ်တၢ်မနုၤလဲၣ်. အဝဲအ key point န့ၣ်မ့ၢ်တၢ်မနုၤလဲၣ်. အဝဲမ့ၢ်ဒၣ်အဝဲအတၢ်ပညိၣ်လီၤ. ဘၣ်မနုၤအဃိအဝဲကွဲးဝဲလံာ်ဝဲလဲၣ်. အတၢ်ပညိၣ်န့ၣ် မ့ၢ်တၢ်မနုၤလဲၣ်န့ၣ်, ဒ်သိးပကအိၣ်ဒီးတၢ်ဂုာ်ကျဲးစၢးဒုးတၢ်လၢတၢ်နာ်အဂီၢ်. အဝဲန့ၣ်အဲၣ်ဒိးတဲဝဲတၢ်မနုၤလဲၣ်န့ၣ်, ပကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နာ်အဂၢၢ်အကျၢၤ တုၤအကတၢၢ်လီၤ. ပှၤစီဆှံသ့ၣ်တဖၣ် အဝဲသ့ၣ်ဟံးဃာ်အတၢ်နာ်တုၤတၢ်လၢတၢ်ပှဲၤအသိးန့ၣ် မုၢ်မဆါတနံၤညါအံၤ ပတၢ်လဲၤခီဖျိသ့ၣ်တဖၣ်စ့ၢ်ကီး ပကဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်မျိုးမျိုးလီၤ. ဘၣ်ဆၣ်သနာ်က့ဒီး အလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢအဒုးတၢ်လၢပတၢ်နာ်အဂီၢ်, လၢပကအိၣ်ဂၢၢ်ဆိးကျၢၤလၢပတၢ်နာ်အပူၤန့ၣ်လီၤ. အဃိန့ၣ်ဒီး အဝဲအတၢ်ပညိၣ်ဝံၤန့ၣ် ယအဲၣ်ဒိးထၢထီၣ်လၢအမ့ၢ်တၢ်ဂ့ၢ်မိၢ်ပှၢ်. တၢ်ဂ့ၢ်မိၢ်ပှၢ်န့ၣ် ပကအဲၣ်ဒိးပာ်လီၤဒ်လဲၣ်, ပပာ်လီၤအသးလီၤ. အဃိန့ၣ်ဒီး ယအဲၣ်ဒိးပာ်လီၤတၢ်ဂ့ၢ်မိၢ်ပှၢ်လၢအမ့ၢ်တၢ်မနုၤလဲၣ်န့ၣ်, အိၣ်မူဂၢၢ်ကျၢၤတုၤအကတၢၢ်. အဝဲန့ၣ်ပမ့ၢ်စံၣ်တဲၤတဲလီၤတၢ်နာ်က့ ပစံၣ်တဲၤတဲလီၤက့ၤသ့, ပဃုထၢထီၣ်တၢ်ဂ့ၢ်မိၢ်ပှၢ်, အိၣ်မူဂၢၢ်ကျၢၤတုၤအကတၢၢ်. အဝဲတဂၤဘၣ်တဂၤဒုးတဒ်သိးလိာ်သး, ယဃုထၢထီၣ်တၢ်ဂ့ၢ်ဖိခါလၢ ပကတဲဒ်လဲၣ် ယတၢ်တိာ်ထူအဂီၢ်. အဃိန့ၣ်ဒီး အဝဲမ့ၢ်ဒၣ်စီၤယူဒၤ အတၢ်ဂ့ၢ်မိၢ်ပှၢ် လၢအဝဲကွဲးဝဲလံာ်ဝံၤ လၢအဟ့ၣ်သဆၣ်ထီၣ်ပခံလၢပကအိၣ်ဒီးတၢ်နာ်အဂၢၢ်အကျၢၤ, တၢ်လၢဟီၣ်ခိၣ်ချၢပတၢ်အိၣ်မူန့ၣ်မ့ၢ်ဒၣ်တၢ်ဒုးလီၤ. ပကဘၣ်ဒုးတၢ်တဘျီန့ၣ် ခီဖျိလၢတၢ်ဒုးအဃိန့ၣ် ပသူၣ်လီၤဘှံးသးလီၤဘှါ ဒီးပတၢ်စူၢ်တၢ်နာ်သ့ၣ်တဖၣ်ကဒံကဒါဝဲသ့. ဘၣ်ဆၣ်သနာ်က့ဒီး ပကဘၣ်မ့ၢ်ပှၤလၢအိၣ်ဒီးတၢ်နာ်အဂၢၢ်အကျၢၤ လၢပတၢ်အိၣ်မူပတၢ်လဲၤခီဖျိအဂ့ၢ် အဝဲပာ်ဖျါထီၣ်ဝဲန့ၢ်ပှၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်အဆၢဖိ 3, ကဲ ပကလဲၤဆူအဆၢဖိ 4. အဂ့ၢ်ဒ်အံၤ, ပှၤကညီတနီၤနီၤလၢအဘၣ်တၢ်ပာ်အီၤလၢပျၢၤ လၢတၢ်စံၣ်ညီၣ်ဃာ်အံၤအဂီၢ် ဟဲနုာ်ခူသူၣ်, ပှၤတယူးတယီၣ်ဘၣ်ယွၤ, ဒီးဘူးကဒါပကစၢ်အဘျုးအဖှိၣ် ဆူတၢ်လုၢ်ကိလုၢ်ကပၤ, ဒီးသမၢပခိၣ်တဂၤဃီ ပကစၢ်ယ့ၣ်ၡူးခရံာ်န့ၣ်လီၤ. အဝဲအံၤန့ၣ် အဲၣ်ဒိးတဲဝဲတၢ်မနုၤလဲၣ်န့ၣ်, အလီၢ်အိၣ်လၢပကဘၣ်ဆိကမိၣ်လီၤ. ပှၤလၢအဟဲနုာ်ခူသူၣ်, ပှၤလၢအဟဲနုာ်ခူသူၣ်တဂၤန့ၣ် မ့ၢ်ဒၣ်တၢ်ဘျၣ်လီၤ. ပှၤအဂ့ၤတဂၤန့ၣ် တဟဲနုာ်လၢ, တဟဲနုာ်ခူသူၣ်ဝဲဘၣ်. အဝဲဃ့ဝဲတၢ်ပျဲ ဃ့တၢ်ခွဲးတၢ်ယာ်. အဃိန့ၣ်ဒီး မုၢ်မဆါတနံၤညါအံၤ ပဝဲသ့ၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အလီၢ်အိၣ်လၢပကဘၣ်ပာ်သူၣ်ပာ်သး, ပကဘၣ်ပာ်သူၣ်ပာ်သးလၢအဘၣ်ထွဲတၢ်မနုၤလဲၣ်န့ၣ်, တၢ်သိၣ်ကမၣ်သီကမၣ်သ့ၣ်တဖၣ် မုၢ်မဆါတနံၤညါအံၤ ဟဲနုာ်လီၤခူသူၣ် လၢပဝဲသ့ၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အကျါလံ. ယနၢ်ဟူ ဖိသၣ်တဂၤတဲဝဲဒၣ် ယမၤလိန့ၢ်တၢ်, ယမၤလိန့ၢ်တၢ် သရၣ်တဂၤတဲယၤ, နမ့ၢ်စူၢ်က့ၤနာ်က့ၤကစၢ်ခရံာ်န့ၣ်ဝံၤလံ, တၢ်အိၣ်ဖှိၣ်တလိၣ်ဘၣ်, တလိၣ်နဖးလံာ်စီဆှံဘၣ်. လီၤဘၣ်ယိၣ်ဒိၣ်မး လၢပဝဲသ့ၣ်ပဖိပလံၤသ့ၣ်တဖၣ်အဂီၢ်လီၤ. အဃိန့ၣ် တၢ်သ့ၣ်တဖၣ်အံၤန့ၣ် မုၢ်မဆါတနံၤညါအံၤ အလိၣ်လၢပကဘၣ်ပာ်သူၣ်ပာ်သး, ဒီးမ့မ့ၢ်ကွၢ်က့ၤ လံာ်ယူဒၤအတၢ်ပာ်ဖျါအံၤန့ၣ် ပမ့ၢ်ထိၣ်သတြီၤကွၢ်လၢ 2 ပ့းတရူးအပူၤစ့ၢ်ကီးသ့, 2 ပ့းတရူးအဆၢဖးဒိၣ် 2 အဆၢဖိ 1 စ့ၢ်ကီး အဝဲပာ်ဖျါဝဲဒၣ် false teacher တၢ်သိၣ်ကမၣ်သီကမၣ်သ့ၣ်တဖၣ်အဂ့ၢ်န့ၣ်လီၤ. အဃိန့ၣ် တၢ်သိၣ်ကမၣ်သီကမၣ်သ့ၣ်တဖၣ်န့ၣ် အဝဲသ့ၣ်တဟဲနုာ်လၢတဂၤမးဘၣ်. အဝဲသ့ၣ်ဟဲနုာ်လၢ ကြောင်ကြိုကြောင်ကြား ဟဲနုာ်ခူသူၣ်, အဃိန့ၣ်ဒီးအလိၣ်လၢပကဘၣ်မ့ၢ်ပှၤလၢအပာ်သူၣ်ပာ်သးန့ၣ်လီၤ. အဃိန့ၣ်ဒီးအဝဲန့ၣ် ပာ်ဖျါထီၣ်ဝဲဒၣ် တၢ်သိၣ်ကမၣ်သီကမၣ် ပှၤသ့ၣ်တဖၣ်အံၤန့ၣ် ဘၣ်တၢ်ပာ်အဝဲသ့ၣ်လၢကဘၣ်တၢ်စံၣ်ညီၣ်ဃာ်လီၤ. အဝဲသ့ၣ်န့ၣ် ဖဲန့ၣ် စီၤယူဒၤတဲဝဲဒၣ် အဘၣ်တၢ်ပာ်အီၤလၢပျၢၤလၢတၢ်စံၣ်ညီၣ်ဃာ်အံၤအဂီၢ်လီၤ. အဝဲသ့ၣ်အတၢ်စံၣ်ညီၣ်ဒီးအကစၢ်န့ၣ်အိၣ်ဝဲလီၤ. အဃိန့ၣ်ဒီး အလိၣ်လၢပကဘၣ်ပာ်သူၣ်ပာ်သးဟီ, ပသုတပိာ်ထွဲအဝဲသ့ၣ်အခံအဂီၢ်န့ၣ် အဝဲမ့ၢ်စီၤယူဒၤဟ့ၣ်ပလီၢ်ပှၤန့ၣ်လီၤ. အဃိန့ၣ်ဒီး ပမ့ၢ်ဆဲးဖးကွၢ်လၢအဆၢဖိ 5, ဒီးသုသ့ၣ်ညါတဘျီဘၣ်ဆၣ်ဒီး တၢ်မိၣ်ဒုးသ့ၣ်နီၣ်ထီၣ်က့ၤယၤ ဘၣ်ယသးလၢသု, လၢကစၢ်အုၣ်က့ၤခီၣ်က့ၤပှၤကညီလၢအဲၤကူပတူးဝံၤဒီး, လၢခံက့ၤမၤဟးဂီၤကွံာ်ပှၤလၢအတစူၢ်တနာ်ဘၣ်တဖၣ်လီၤ. အဝဲန့ၣ် အဲၣ်ဒိးတဲတၢ်မနုၤလဲၣ်. အဲၣ်ဒိးပာ်ဖျါထီၣ်လၢ တၢ်စူၢ်တၢ်နာ်လၢအဟးဂီၤကွံာ်, ပမ့ၢ်ကွၢ်က့ၤ ဖဲန့ၣ် စီၤယူဒၤပာ်ဖျါထီၣ်ဝဲဒၣ် ကစၢ်အုၣ်က့ၤခီၣ်က့ၤပှၤကညီလၢအဲၤကူပတူးန့ၣ် အဝဲမ့ၢ်ပှၤအံၣ်စရ့လးဖိ, ကစၢ်ယွၤထုးထီၣ်အဝဲသ့ၣ်လၢကုၢ်အလီၢ်, ဒီးကဆှၢအဝဲသ့ၣ်ဆူကီၢ်တၢ်စံးပာ်, နီၢ်နီၢ်န့ၣ် ပှၤအံၣ်စရ့လးဖိယဲန့ၣ် ဟးထီၣ်လၢကီၢ်အဲၤကူပတူးဒီးကတုၤဆူကီၢ်တၢ်စံးပာ်န့ၣ် ကယံာ်ဒၣ် 7 နွံအတီၢ်ပူၤလီၤ. 11 သီဒီး 7 နွံအတီၢ်ပူၤလီၤ. ဘၣ်ဆၣ်သနာ်က့ဒီး ခီဖျိလၢအဝဲသ့ၣ်အတၢ်သးဒ့ဒီ အတၢ်တစူၢ်တနာ်အဃိန့ၣ် ဘၣ်ဃးကဒါက့ၤအသး အနံၣ် 40 လၢပှၢ်မုၢ်ကနၢန့ၣ်, ဒီးပှၤလၢအစူၢ်တနာ်လၢပှၤလၢအဟးထီၣ်လၢကီၢ်အဲၤကူပတူးသ့ၣ်တဖၣ်န့ၣ် တနုာ်လီၤဘၣ်ဆူကီၢ်တၢ်စံးပာ်နီတဂၤဘၣ်, ထဲစီၤယိၤၡူဒီးစီၤကၤလ့ၣ်လီၤ. အဃိန့ၣ်ဒီး အဝဲမ့ၢ်တၢ်တခါလၢ စီၤယူဒၤပာ်ဖျါန့ၢ်ပှၤလၢ ပကဘၣ်အိၣ်ဒီးတၢ်နာ်လီၤ. တၢ်မၤအသးဒ်လဲၣ်ဒ်လဲၣ်န့ၣ် ကစၢ်ယွၤန့ၣ်အိၣ်ဒီးအတၢ်သုးတၢ်ကျဲၤ, အဃိန့ၣ်ဒီး ပကဘၣ်နာ်န့ၢ်ကစၢ်ယွၤလီၤတံၢ်လီၤဆဲး လၢပတၢ်အိၣ်မူတၢ်လဲၤခီဖျိအပူၤန့ၣ်လီၤ. ဒီးအဆၢဖိ 6, ဒီးကလူးတဖၣ်လၢအတဟံးဃာ်ဘၣ်အတၢ်ခီၣ်ထံးဘၣ်ဝဲဘၣ်. အဝဲန့ၣ်အဲၣ်ဒိးပာ်ဖျါဝဲဒၣ်လၢ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လၢကစၢ်ယွၤဃုထၢပှၤန့ၣ် အလီၢ်အိၣ်လၢပကဘၣ်သူၣ်ပာ်သး, ပသုတဃးကဒါက့ၤပသးတဂ့ၤ. ကစၢ်ယွၤဟ့ၣ်ပှၤမူဒါလံ, မူဒါဝဲန့ၣ် ပကဘၣ်ဟံးန့ၢ်ဒီး ပကဘၣ်လဲၤတုၤအကတၢၢ်လီၤ. ကစၢ်ခရံာ်အနီၢ်ကစၢ်ဒၣ် ပှၤလၢအဟံးထီၣ်ထဲးဒီးဃးကဒါက့ၤအသးန့ၣ် တကြၢးဒီးယၤဘၣ်. အဃိန့ၣ် မုၢ်မဆါတနံၤညါအံၤ ပအိၣ်ဒီး ပှၤမၤကစၢ်ယွၤအတၢ်မၤ တမ့ၢ်ခဲလၢာ်ဘၣ်နီၤ, တနီၤနီၤန့ၣ် အသးဟးဂီၤအသူၣ်ဟးဂီၤဒီး ဃးကဒါက့ၤအသး, တဟံးန့ၢ်မူဒါလၢၤဘၣ် လၢတၢ်သးခုကစီၣ်တၢ်ဖံးနီၤ. အဝဲန့ၣ် မ့ၢ်တၢ်တခါလၢစီၤယူဒၤပာ်ဖျါထီၣ်န့ၢ်ဝဲဒၣ် ဒီးဆူညါန့ၣ် မ့မ့ၢ်ဟးထီၣ်ကွံာ်လၢအအိၣ်အဆိးအလီၢ်ဒၣ်ဝဲတဖၣ်န့ၣ် အဝဲဒၣ်ဟံးဃာ်အီၤလၢတၢ်စၢဃာ်လီၤထူလီၤယိာ် လၢတၢ်ခံးအဖီလာ် လၢမုၢ်နံၤဒိၣ်အတၢ်စံၣ်ညီၣ်အဂီၢ်လီၤ. အဝဲန့ၣ်အလီၢ်အိၣ်လၢပကဘၣ်ပာ်သူၣ်ပာ်သး, ကစၢ်ယွၤဃုထၢပှၤလံ, ဒ်ကစၢ်ယွၤဟ့ၣ်ပှၤမူဒါအသိးန့ၣ် ပကဘၣ်လဲၤတုၤအကတၢၢ်လီၤ. ကစၢ်ခရံာ်လဲၤကရၢၣ်နံၣ်အကျဲန့ၣ် လဲၤတုၤအကတၢၢ်လီၤ. အဃိန့ၣ်ဒီးပဝဲသ့ၣ်စ့ၢ်ကီး ကစၢ်ခရံာ်တဲ ပှၤလၢအမိၢ်ပိာ်ယခံန့ၣ် ကဘၣ်ဟံးထီၣ်ထူၣ်စုညါဒီးပိာ်ယခံ, ထူၣ်စုညါလၢပကဘၣ်ယီၣ်အီၤန့ၣ် ပဘၣ်ယီၣ်လီၤ. ပဝဲသ့ၣ်ကိးဒ်နီၢ်ဂၤဒဲးန့ၣ် ပတၢ်ဝံတၢ်ယိး ပထူၣ်စုညါအိၣ်တဂၤတမံၤတဂၤတမံၤလီၤ. သရၣ်ဒိၣ်အဲၣ်လီၤလါန့ၣ် တဘၣ်ဆိကမိၣ်လၢအထူၣ်စုညါတအိၣ်တဂ့ၤ, ထူၣ်စုညါအိၣ်. အဃိန့ၣ်ဒီးတဂၤတမံၤ, ဘၣ်ဆၣ်သနာ်က့ဒီး ပကဘၣ်ယီၣ်အီၤလၢတၢ်သးစူၤတုၤအကတၢၢ်, အဝဲမ့ၢ်တၢ်တခါလၢ စီၤယူဒၤပာ်ဖျါထီၣ်န့ၢ်ပှၤန့ၣ်လီၤ. ဒီးအဆၢဖိ 7, ဒ်စဒိၣ်ဒီးကမိရၤ ဒီးဝ့ၢ်အိၣ်လၢအဃၢၤတဖၣ်, မၤကမၣ်မုၣ်ကမၣ်ခွါ, ဒီးလဲၤပိာ်တၢ်ဖံးတၢ်ညၣ်အဂုၤအဂၤအခံ, ဒ်အဝဲသ့ၣ်တဖၣ်အသိး, ဒီးဘၣ်တၢ်စံၣ်ညီၣ်မ့ၣ်အူအထူအယိာ်သတးဒီး ကဲလၢအဒိအတဲာ်အသိးလီၤ. အဝဲန့ၣ်ပာ်ဖျါထီၣ်ဝဲဒၣ်တၢ်မုာ်ဖံးမုာ်ညၣ်. တၢ်မုာ်ဖံးမုာ်ညၣ်စံးတၢ်န့ၣ် တမ့ၢ်ထဲလၢတၢ်မၤကမၣ်မုၣ်ကမၣ်ခွါဘၣ်. မ့မ့ၢ်တခီတၢ်သးကွံဟီၣ်ခိၣ် အဲၣ်ဒိးပာ်ဖျါထီၣ်ဝဲဒၣ်မ့ၢ်တၢ်သးကွံဟီၣ်ခိၣ်. အဃိန့ၣ် ခီဖျိလၢတၢ်သးကွံဟီၣ်ခိၣ်န့ၣ် ကဘၣ်တၢ်စံၣ်ညီၣ်မ့ၣ်အူလီၤ. အဝဲန့ၣ် စီၤယူဒၤပာ်ဖျါထီၣ်န့ၢ်ဝဲဒၣ်န့ၣ်လီၤ. ဒီးအဆၢဖိ 8, ဒ်န့ၣ်အသိးစ့ၢ်ကီး ပှၤမံမီၢ်တၢ်တဖၣ်အံၤ မၤဘၣ်အၢတၢ်ဖံးတၢ်ညၣ်, ဒီးတပာ်ကဲဘၣ်ပဒိၣ်ပပှၢ်ဘၣ်, ဒီးဒုၣ်ဒွဲၣ်တၢ်လၤကပီၤန့ၣ်လီၤ. လံာ်စီဆှံတဆၢအံၤန့ၣ် အဲၣ်ဒိးတဲတၢ်မနုၤလဲၣ်. ဖဲန့ၣ် စီၤယူဒၤပာ်ဖျါထီၣ်ဝဲဒၣ် ပှၤမံမီၢ်တၢ်တဖၣ်, သရၣ်ယူဒၤသၣ်ဘၣ်သးပျၢ် ရောင်ရမ်းသောသူ, အဲၣ်ဒိးတဲတၢ်မနုၤလဲၣ်. ပကစံးတ့ၢ်မးလၢပသ့ၣ်ညါအီၤညီန့ၣ် ကမ့ၢ်ဝဲဒၣ် ဗေဒင်ဆရာ အိၣ်တၢ်အိၣ်, ဗေဒင် ပှၤအိၣ် နိမိတ်လက္ခဏာ ဟောတဲ့သူပေါ့နော်. အဃိန့ၣ်ဒီး တၢ်သ့ၣ်တဖၣ်အံၤန့ၣ် တနီၤနီၤန့ၣ်ထံၣ်ဘၣ်လၢ အဝဲသ့ၣ်တပာ်ကဲဝဲတၢ်လၤတၢ်ကပီၤဘၣ်. အဃိန့ၣ်ဒီး တၢ်မၤတခါအံၤန့ၣ်မ့ၢ်တၢ်လၢအဘၣ်ထွဲဒီး တၢ်ဒုၣ်ဒွဲၣ်တၢ် အဲၣ်ဒိးပာ်ဖျါထီၣ်ဝဲဒၣ် ပှၤတနီၤနီၤန့ၣ် ယူပါရုံရတဲ့ တၢ်မနုၤ ဒ်သိး ပှၤမၤတၢ်သးခုကစီၣ်ယိယိန့ၣ် အဝဲသ့ၣ်အဲၣ်ဒိးဒုၣ်ဒွဲၣ်ဝဲ. အဃိန့ၣ် ပမ့ၢ်ဆဲးဖးကွၢ်လၢအဖီလာ်န့ၣ် ပကထံၣ်ဘၣ်တၢ်မနုၤလဲၣ်န့ၣ် အဆၢဖိ 9 န့ၣ်, ဘၣ်ဆၣ်ဒီးတုၤကလုာ်အခိၣ်စီၤမံးက့လးတဂၤဟဲ တဲလိာ်ဃိာ်လိာ်အသးဒီးမုၣ်ကီၤလံၢ်, ဒီးဂ့ၢ်လိာ်ဘှီလိာ်အသးလၢစီၤမိၤၡ့အစိၣ်အဂ့ၢ်အကျိၤဒီး, ပာ်တၢ်ကမၣ်ဒုၣ်ဒွဲၣ်လၢအလိၤတဘူၣ်ဘၣ်. မ့မ့ၢ်အစံးဝဲဒၣ်, မ်ကစၢ်သိၣ်ဃီၣ်နၤတက့ၢ်လီၤ. အဝဲန့ၣ် ဆဲးစးလီၤတၢ်လၢမုၢ်ကၢၢ်အဆၢဖိ 8 နီၤ, ဘၣ်ထွဲဒီးတၢ်ဒုၣ်ဒွဲၣ်, ဖဲန့ၣ်ပကထံၣ်ဘၣ် ကလုာ်အခိၣ်မံးက့လးဒီးမုၣ်ကီၤလံၢ်, အဝဲသ့ၣ်တဲလိာ်ဃိာ်လိာ်သးလၢဘၣ်ထွဲဒီးစီၤမိၤၡ့အစိၣ်, စီၤမိၤၡ့အစိၣ်အံၤန့ၣ် အဲၣ်ဒိးတဲဝဲတၢ်မနုၤလဲၣ်, စီၤယူဒၤအဲၣ်ဒိးတဲဝဲတၢ်မနုၤလဲၣ်, အလိၤလၢပကဘၣ်မၤလိက့ၤ, အဝဲန့ၣ် အဃိန့ၣ် မုၢ်ကၢၢ် ပမၤလိအဝဲန့ၣ် commentary အိၣ်တၢ်အိၣ် dictionary အိၣ်တၢ်အိၣ် မ့ၢ်အိၣ်မး ပနၢ်ပၢၢ်အီၤသ့. အဃိန့ၣ်ဒီး ပနၢ်ပၢၢ်အီၤဒ်လဲၣ်, ဘၣ်ထွဲဒီးစီၤမိၤၡ့အစိၣ်န့ၣ် စီၤယူဒၤအဲၣ်ဒိးတဲဝဲတၢ်မနုၤလဲၣ်. တဂၤဒီးတဂၤဒုး အတၢ်ထံၣ်တဒ်သိး, ဘၣ်ဆၣ်သနာ်က့ဒီးမ့ၢ်ဒၣ်တၢ် ပကတဲလိာ် ငြင်းတာပေါ့နော်, တဂၤဒီးတဂၤ ပကတဲတ့ၢ်မးလၢ ငြင်းလို့ခုန်လို့သး, ဘၣ်ဆၣ်သနာ်က့ဒီး မံးက့လးန့ၣ် အဝဲတငြင်းဒီးမုၣ်ကီၤလံၢ်လၢၤဘၣ်. ကစၢ်ယွၤကစံၣ်ညီၣ်ဒၣ်ဝဲနၤ. အဃိန့ၣ်ဒီး မုၢ်မဆါတနံၤညါ ပကထံၣ်ဘၣ် တၢ်ညိၣ်စုညိၣ်ခိၣ် တၢ်ပာ်ဒ့ၣ်ပာ်ကမၣ်သ့ၣ်တဖၣ်အိၣ်ဝဲ, တၢ်ဒုၣ်ဒွဲၣ်သ့ၣ်တဖၣ်အိၣ်ဝဲ, နှစ်ချင်းခရစ်ယာန်တွေက မနိုးကြားဘူး, တၢ်သ့ၣ်တဖၣ်အံၤအိၣ်ထီၣ်ဝဲဒၣ်, ပှၤသူဘျၢထံသရၣ်သမါယဲန့ၣ် တၢ်မူထီၣ်ဂဲၤထီၣ်တအိၣ်ဘၣ်, နဟဲကွၢ်ပှၤ, ပမၤတၢ်ဒ်လဲၣ်. အဃိန့ၣ် ပမ့ၢ်ကွၢ်က့ၤဘၣ်ထွဲဒီး စီၤမိၤၡ့အစိၣ်န့ၣ် ပနၢ်ပၢၢ်အီၤဒ်လဲၣ်. ယဖးကွၢ် commentary တခါဒ်န့ၣ် သရၣ်တဂၤန့ၣ်တဲဝဲဒၣ်, ဘၣ်ထွဲဒီးစီၤမိၤၡ့အစိၣ်န့ၣ် မ့ၢ်ဝဲဒၣ် အဲၣ်ဒိးပာ်ဖျါဝဲဒၣ် မုၣ်ကီၤလံၢ်အီၤဟံးန့ၢ်ဝဲဒၣ် ဘၣ်ထွဲဒီး ပှၤယူဒၤဖိအတၢ်ဘူၣ်တၢ်ဘါ, ဒီးမံးက့လးန့ၣ် မ့ၢ်ဝဲဒၣ် လံာ်စီဆှံအသီတကလုာ်လၢအဘၣ်ထွဲဒီးခရံာ်အတၢ်အိၣ်ဖှိၣ်. အဃိန့ၣ်ဒီး ပမ့ၢ်ကွၢ်က့ၤဘၣ်ထွဲဒီးပှၤယူဒၤဖိ အတၢ်အိၣ်ဖှိၣ်န့ၣ် ပကထံၣ်ဘၣ်တၢ်မနုၤလဲၣ်. အဝဲသ့ၣ်အါတက့ၢ်န့ၣ် ပာ်ဒိၣ်ဝဲဒၣ် တၢ်ဂီၤသ့ၣ်တဖၣ်, တၢ်ဂီၤစိးပျါသ့ၣ်တဖၣ် ပကထံၣ်ဘၣ်. အဃိန့ၣ်ဒီး ပဝဲသ့ၣ်ဘျၢထံခရံာ်ဖိန့ၣ် တၢ်မနုၤမးတအိၣ်ဘၣ်. အဃိန့ၣ်တဘျီန့ၣ် ပဘၣ်တၢ်တဲပှၤ, ပှၤတဆၢအံၤန့ၣ် တပာ်ဒိၣ်ပာ်ကဲကစၢ်ယွၤဘၣ်. တဘျီန့ၣ် ပဘၣ် ပဝဲဘျၢထံခရံာ်ဖိအတၢ်စူၢ်တၢ်နာ် မိၢ်ပှၢ်အပူၤအံၤန့ၣ် တၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ် ဒ်လံာ်စီဆှံပာ်ဖျါအသိး ပနၢ်ပၢၢ်အီၤအသိးန့ၣ် ပဘါအီၤသ့လီၤ. အဝဲလွတ်လပ်မှု ကစၢ်ယွၤဟ့ၣ်ပှၤတၢ်သဘျ့. အဃိန့ၣ်ဒီး တၢ်ငြင်းလို့ခုန်လို့သး, တၢ်တဲလိာ်ဃိလိာ်အသးသ့ၣ်တဖၣ်အိၣ်ဝဲဒၣ်. အဝဲန့ၣ် ပဝဲသ့ၣ်ပကဘၣ်ပာ်သူၣ်ပာ်သးလၢ ပသုတ ပကတဲဒ်လဲၣ်, ပြန်ပြီးတော့ မငြင်းဖို့ပေါ့နော်, ပြန်ပြီးတော့ မငြင်းဘဲနဲ့ တၢ်စံၣ်ညီၣ်န့ၣ်အိၣ်ဒၣ်လၢကစၢ်ယွၤအစုပူၤလီၤ. အဃိန့ၣ်ဒီး တၢ်ဟ့ၣ်ကၣ်န့ၣ်အိၣ်ဒၣ်လၢယွၤအစုပူၤလီၤ. စီၤယူဒၤအဲၣ်ဒိးပာ်ဖျါန့ၢ်ပှၤ အဃိန့ၣ်ဒီး တၢ်တဲလိာ်ဃိလိာ်သး စကားများလို့သးဝဲန့ၣ် တကြၢးဝဲဘၣ်ဝဲလၢပကမၤအီၤအဂီၢ်ဘၣ်. ဒီးအဆၢဖိ 11 န့ၣ် အဆၢဖိ 10 န့ၣ်တဲ ဘၣ်ဆၣ်ဒီးပှၤတဖၣ်အံၤ ဒုၣ်ဒွဲၣ်တၢ်လၢအတသ့ၣ်ညါဘၣ်, မ့မ့ၢ်လၢတၢ်လၢအသ့ၣ်ညါဒၣ်တၢ် ဒ်ဆၣ်ဖိကီၢ်ဖိ သူၣ်တဖၣ်သးတဖၣ်အသိးအပူၤ မ့ၢ်အမၤဟးဂီၤလီၤအသးလီၤ. ပကဘၣ်သ့ၣ်ညါက့ၤ ပှၤလၢအငြိလိာ်ခိၣ်တနီၤနီၤန့ၣ် အဝဲသ့ၣ်တသ့ၣ်ညါလီၤတံၢ်ဘၣ်. အဃိန့ၣ်ဒီး ပမ့ၢ်ကွၢ်က့ၤ မုၢ်မဆါတနံၤညါအံၤ တၢ်သိၣ်တၢ် တိၢ်ကမၣ်သီကမၣ်သ့ၣ်တဖၣ်ဟဲနုာ်လီၤန့ၣ် အဝဲသ့ၣ်ဟံးန့ၢ်ဝဲဒၣ်လံာ်စီဆှံအဆၢဖိတဆၢဒီး ဟံးန့ၢ်ဝဲဒၣ် အဝဲသ့ၣ်တဲဝဲဒၣ် ကတိၤတၢ်သ့န့ၣ် ဘၣ်ဆၣ်သနာ်က့ လံာ်စီဆှံဒီတဘ့ၣ်ညါန့ၣ် ဘၣ်ဖးက့ၤအီၤ. အဃိန့ၣ်ဒီး ပမ့ၢ်ကွၢ်က့ၤ တၢ်သိၣ်တၢ်သီတနီၤန့ၣ် တဲဝဲဒၣ် နနာ်ကစၢ်ခရံာ်ဝံၤလံန့ၣ် တလိၣ်နဃ့ပျၢ်နတၢ်ကမၣ်ဘၣ်. တလိၣ်နပီၢ်ယၢ်လီၤက့ၤနသးဘၣ်. အဝဲန့ၣ် ပမ့ၢ်ကွၢ်က့ၤန့ၣ် အဝဲသ့ၣ်ဟံးန့ၢ်ဝဲဒၣ်လၢစီၤပီလူးအတၢ်ကွဲး, ပမ့ၢ်ကွၢ်က့ၤန့ၣ် ဖဲလံာ်ရိမ့ၤအပူၤအတဲတဘၣ်, လံာ်ရိမ့ၤအပူၤန့ၣ် ဖဲနစူၢ်က့ၤနာ်က့ၤကစၢ်ခရံာ်ဝံၤလံန့ၣ် နမ့ၢ်အိၣ်ဒီးတၢ်ပီၢ်ယၢ်လီၤက့ၤနသးန့ၣ် လီၤဂာ်ဒ်သိး နတဒိၣ်တုာ်ခိၣ်ပှဲၤဘၣ်. အဃိန့ၣ်ဒီး နစူၢ်က့ၤနာ်က့ၤကစၢ်ခရံာ်ဝံၤလံန့ၣ် တလိၣ်နပီၢ်ယၢ်လီၤက့ၤနသးဘၣ်. အဝဲမ့ၢ်တၢ်လၢအကမၣ်, အလီၢ်လၢပကဘၣ်သ့ၣ်ညါက့ၤလၢကစၢ်ခရံာ်သိၣ်လိ, ကစၢ်ခရံာ်သ့စီအပျဲၢ်အဘီၣ်အခီၣ်န့ၣ် တမ့ၢ်ထဲလၢအဝဲအဲၣ်ဒိးပာ်ဖျါဝဲတၢ်ဆီၣ်လီၤသးဘၣ်. စီၤပ့းတရူးတဲအီၤ နတဘၣ်သ့ယခီၣ်ဘၣ်. ကစၢ်ခရံာ်တဲ ယမ့ၢ်တသ့ဘၣ်နခီၣ်န့ၣ် နတဘၣ်ဃးဒီးယၤဘၣ်. ကစၢ်ခရံာ်တဲ ပှၤလၢအလုၢ်ထံဝံၤတဂၤန့ၣ် တလိၣ်လုၢ်က့ၤထံ, ဘၣ်ဆၣ်သနာ်က့အခီၣ်န့ၣ် တနံၤဘၣ်တနံၤန့ၣ် ဟးန့ၣ်ဘၣ်အၢလီၤ, ကဘၣ်သ့အခီၣ်လီၤ. အဃိန့ၣ်ဒီး ပကဘၣ်ပျဲကစၢ်ခရံာ်သ့ပခီၣ်, ခီဖျိလၢပတၢ်ပီၢ်ယၢ်လီၤက့ၤပသးလၢကစၢ်ခရံာ်အမဲာ်ညါ, ပကဘၣ်မၢကစၢ်ခရံာ်သ့စီက့ၤပခီၣ်. အဝဲမ့ၢ်တၢ်တခါလၢပကဘၣ်ပာ်သူၣ်ပာ်သးလၢတၢ်သိၣ်ကမၣ်သီကမၣ်န့ၣ်လီၤ. ဒီး 11 န့ၣ် မ့ၢ်အဘၣ်တၢ်ဖှီၣ်လီၤ. အဂ့ၢ်ဒ်အံၤ, မ့ၢ်အပိာ်စီၤကၤယံအကျဲ, ဒီးဂုာ်လဲၤနုာ်ဆူစီၤဘံလးအတၢ်ကမၣ်အပူၤ, လၢတၢ်အဘူးအလဲအဃိ, ဒီးဟးဂီၤလၢစီၤကိရးအတၢ်တဲလိာ်ဃိာ်လိာ်အပူၤလီၤ. အဝဲ အဝဲဟ့ၣ်ဝဲဒၣ်အဒိ ပှၤသ့ၣ်တဖၣ်အံၤန့ၣ် လီၤဂာ်ဒ်လဲၣ်န့ၣ်, လီၤဂာ်ဒ်သိးမ့ၢ်ပှၤလၢအပိာ်စီၤကၤယံအကျဲ, တၢ်ပိာ်စီၤကၤယံအကျဲန့ၣ်မ့ၢ်တၢ်မနုၤလဲၣ်. ပကဘၣ်ဆိကမိၣ်, စီၤကၤယံန့ၣ်မ့ၢ်ပှၤတဂၤလၢအမၤသံအပုၢ်, အပုၢ်စီၤအ့ဘ့လးလဲၤလုၢ်ထီၣ်တၢ်လုၢ်န့ၣ် ကစၢ်ယွၤဘၣ်အသး, ဘၣ်ဆၣ်အဝဲအတၢ်လုၢ်န့ၣ် ကစၢ်ယွၤတဘၣ်အသးဘၣ်. အဃိန့ၣ်ဒီး အဝဲ complain က့ၤဝဲကစၢ်ယွၤ, ဘၣ်မနုၤဃိယတၢ်လုၢ်အီၤနတဘၣ်အသး. ကစၢ်ယွၤတဲအီၤ နမ့ၢ်မၤအဂ့ၤကတၢၢ်န့ၣ် တၢ်ဘၣ်အသးတအိၣ်ဝဲ. ပကထံၣ်ဘၣ်လၢစီၤကၤယံအကျဲန့ၣ် မ့ၢ်တၢ်လၢ တၢ်ပာ်တီပာ်လိၤအသး. မုၢ်မဆါတနံၤညါအံၤ ပကထံၣ်ဘၣ် ပှၤတနီၤနီၤလၢအပာ်တီပာ်လိၤပသး, ဒ်ပှၤဖၤရံၤၡဲသ့ၣ်တဖၣ်, ကစၢ်ခရံာ်ဟ့ၣ်တၢ်အဒိလၢ ပှၤခံဂၤဘါထုကဖၣ်တၢ်လၢတၢ်လုၢ်ဟံၣ်အပူၤ, ဖၤရံၤၡဲတဂၤဒီးပှၤဃ့သွဲတဂၤ, အဖၤရံၤၡဲန့ၣ်ဃ့ဘါထုကဖၣ်, ကစၢ်ယွၤဧၢ, ယစံးဘျုးက့ၤနၤလၢနတဒုးလီၤဂာ်ယၤဒ်သိးပှၤဃ့သွဲတဂၤအံၤအဃိ, ဘၣ်ဆၣ်သနာ်က့ ပှၤဃ့သွဲတဂၤဘါထုကဖၣ်န့ၣ် မၤတမီၢ်ထီၣ်အခီၣ်ဘၣ်, အခိၣ်ဘၣ်. အဃိန့ၣ်ဒီး တၢ်လၢစီၤကၤယံအကျဲန့ၣ်မ့ၢ်ဒၣ် တၢ်ပာ်တီပာ်လိၤပသး, ငါပဲမှန်တယ်, ငါပဲဖြောင့်မတ်တယ်, အဝဲမ့ၢ်တၢ်တခါလၢပကထံၣ်ဘၣ်လၢပှၤသ့ၣ်တဖၣ်အံၤအတၢ်အိၣ်မူ, ဒီးခံခါတခါန့ၣ် ဂုာ်လဲၤနုာ်ဝဲဆူစီၤဘံလးအတၢ်ကမၣ်အပူၤ, စီၤဘံလးအတၢ်ကမၣ်န့ၣ်မ့ၢ်တၢ်မနုၤလဲၣ်. ပမ့ၢ်ကွၢ်က့ၤ အဝဲန့ၣ် ပမ့ၢ်ကွၢ်က့ၤဖဲ လွံၢ်မိၤၡ့ အဆၢဖးဒိၣ် 22 အဆၢဖိ 15 တုၤလၢ 34 ပမ့ၢ်ဖးကွၢ်န့ၣ် ပကထံၣ်ဘၣ်စီၤဘံလးအဂ့ၢ်, ပှၤမိၤအးဖိအစီၤပၤန့ၣ် ဟဲစိာ်ဝဲဒၣ်တၢ် ပကတဲတ့ၢ်မးလၢ လာဘ်ထိုးတာပေါ့နော်, လၢစီၤဘံလးလၢကလဲၤဆိၣ်အၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အဂီၢ်, ဘၣ်ဆၣ်သနာ်က့ဒီးကစၢ်ယွၤတဲနတဘၣ်မၤဘၣ်. အဝဲတဲဘၣ်က့ၤအီၤလီၤ. ဘၣ်ဆၣ်သနာ်က့ ပှၤဟ့ၣ်အါထီၣ်အီၤ, ပှၤဟ့ၣ်အါထီၣ်အီၤဒီး ကစၢ်ယွၤတဲပာ်စၢၤအီၤလၢနတဘၣ်လဲၤဘၣ်န့ၣ် အဝဲ အသးကလဲၤကွၢ်ဒံးဘၣ်, လဲၤကွၢ်ဝဲဒံး, လဲၤကွၢ်လၢကျဲန့ၣ် ပထံၣ်ဘၣ်လၢ ကလုၢ်တြီဃာ်ဝဲဒၣ်ကသ့ၣ်, ကသ့ၣ်တလဲၤအဃိန့ၣ် အဝဲတီၢ်ဝဲဒၣ်ကသ့ၣ် တုၤဒၣ်လဲာ်န့ၣ် သးကမၤသံဝဲကသ့ၣ်, ဒီးကလုၢ်လီၣ်ဖျါထီၣ်သး ဘၣ်မနုၤအဃိနတီၢ်ကသ့ၣ်ထဲအံၤလဲၣ်, ကသ့ၣ်ဖဲန့ၣ်န့ၣ် ကတိၤတၢ်, ကတိၤတၢ်ပှၤကညီကျိာ်, အဃိန့ၣ် ပထံၣ်ဘၣ်လၢ စီၤဘံလးန့ၣ် အသးကွံတၢ်ထူးတၢ်တီၤ, အဃိန့ၣ် မုၢ်မဆါတနံၤညါအံၤန့ၣ် တၢ်သိၣ်ကမၣ် ပှၤလၢ အသိၣ်ကမၣ်သီကမၣ်တၢ်သ့ၣ်တဖၣ်န့ၣ် ပကထံၣ်ဘၣ်လၢမ့ၢ်ပှၤသ့ၣ်တဖၣ်လၢအသးကွံစ့, ဒီးသၢခါတခါန့ၣ် ပထံၣ်ဘၣ်လၢ ဒီးဟးဂီၤလၢစီၤကိရးအတၢ်တဲလိာ်ဃိာ်လိာ်အပူၤလီၤ. စီၤကိရးအဂ့ၢ်အံၤန့ၣ် ပကထံၣ်ဘၣ်ဖဲ 4 မိၤၡ့အဆၢဖးဒိၣ် 16 အဆၢဖိ 3 ဖဲန့ၣ် စီၤကိရးန့ၣ်မ့ၢ်ပှၤလ့ၤဝံဖိအစၢၤအသွဲၣ်လီၤ. ဘၣ်ဆၣ်သနာ်က့ဒီး အဝဲပာ်ဒံးပာ်ကဘၣ်ဝဲဒၣ်စီၤမိၤၡ့ဒီးစီၤအၤဟရိၣ် ဖဲန့ၣ်န့ၣ် ပကထံၣ်ဘၣ်လၢကစၢ်ယွၤစံၣ်ညီၣ်အဝဲသ့ၣ်. အဃိန့ၣ် အဝံန့ၣ်မ့ၢ်ဒၣ်တၢ်ထီဒါ မုၢ်မဆါတနံၤညါအံၤ တၢ်သိၣ်ကမၣ်သီကပၤသ့ၣ်တဖၣ်အံၤ ထီဒါက့ၤတၢ်အိၣ်ဖှိၣ်, ထီဒါက့ၤတၢ်စူၢ်တၢ်နာ်မိၢ်ပှၢ်သ့ၣ်တဖၣ်. အဃိန့ၣ်ဒီး တနီၤတဲဝဲဒၣ် နစူၢ်က့ၤနာ်က့ၤကစၢ်ခရံာ်ဝံၤလံန့ၣ် တၢ်အိၣ်ဖှိၣ်တလိၣ်ဘၣ်. အဝံန့ၣ် အလီၢ်လၢပကဘၣ်ပာ်သူၣ်ပာ်သးဒီး ပကဘၣ်ကွၢ်က့ၤလံာ်မၤတၢ်, ပမ့ၢ်ကွၢ်က့ၤဖဲလံာ်မၤတၢ် အဆၢဖးဒိၣ် 2 န့ၣ် လံာ်မၤတၢ်အဆၢဖးဒိၣ် 2 အကတၢၢ်ဖိန့ၣ်, အဆၢဖိ 47 န့ၣ်, ဒီးပှၤတုၤလၢတၢ်အုၣ်က့ၤခီၣ်က့ၤအီၤတဖၣ်န့ၣ် ယွၤပာ်ဖှိၣ်က့ၤဝဲလၢတၢ်အိၣ်ဖှိၣ်အပူၤသ့သ့တနံၤလီၤ. နမ့ၢ်အိၣ်လၢတၢ်အိၣ်ဖှိၣ်အပူၤန့ၣ် တၢ်အုၣ်က့ၤခီၣ်က့ၤစိတ်ချလီၤ. နမ့ၢ်အိၣ်လၢတၢ်ချၢန့ၣ်ဒုးတသ့ၣ်ဆၣ်ဘၣ်. အဝဲန့ၣ်အိၣ်လၢကစၢ်ယွၤအစုပူၤလီၤ. အဃိန့ၣ် တၢ်ဝံန့ၣ် အလီၢ်အိၣ်လၢ ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်လၢ စီၤကိရးအကျဲန့ၣ်, စီၤကိရးန့ၣ် မ့ၢ်ဒၣ် တၢ်ထီဒါက့ၤတၢ်, တၢ်ထီဒါအံၤန့ၣ်မ့ၢ်တၢ်လၢ ပကဘၣ်ပာ်သူၣ်ပာ်သးလၢတၢ်သိၣ်ကမၣ်သီကမၣ်သ့ၣ်တဖၣ်အဃိန့ၣ်လီၤ. ကဲ, အဆၢဖိ 12, ပကလဲၤဆူအဆၢဖိ 12, တၢ်ဆၢကတီၢ်ဒ် ဘၣ်ဆၣ်သနာ်က့ဒီး တၢ်လၢ book synthesis နကဘၣ်ဖးအီၤလီၤတံၢ်လီၤဆဲးဒီး နကဘၣ်ထၢထီၣ်တၢ်ဂ့ၢ်သ့ၣ်တဖၣ်. ဒီး 12 န့ၣ် အဝဲသ့ၣ်တပျံၤဘၣ်တၢ်ဘၣ်ဒီး အီၣ်သကိးအီသကိးတၢ်, ဒီးဘုၣ်အီၣ်လီၤဒၣ်အသးသတးဒီး မ့ၢ်လၢာ်ဧိၤလ့ဧိၤလၢ သုဘူၣ်တၢ်အဲၣ်အပူၤလီၤ. အဝံတဲတခါ ပှၤသ့ၣ်တဖၣ်အံၤန့ၣ် လီၤဂာ်ဒ်လဲၣ်န့ၣ်, လီၤဂာ်ဒ်သိး ဘူၣ်အီၣ်ဘူၣ်အီလိာ်အသးသနာ်က့ဒီး လၢတၢ်အီၣ်တၢ်အီအပူၤန့ၣ် လၢာ်ဧိၤလ့ဧိၤပာ်, လၢပဃုသးအပူၤန့ၣ် လၢာ်မုၢ်ပာ်န့ၣ် ပအီၣ်မ့ၤအဆင်တပြေဘၣ်. သရၣ်ယူဒၤသးအဝဲန့ၣ်တဲဝဲလၢအစွန်းအကွက်, လၢတၢ်ဘူၣ်အီၣ်ဘူၣ်အီအပူၤန့ၣ် အစွန်းအကွက်ဒံး တၢ်သ့ၣ်တဖၣ်အံၤ ပာ်ဒီးဆူညါန့ၣ် တၢ်အၢၣ်လၢထံတအိၣ်ဘၣ်, တၢ်လၢတၢ်အၢၣ်န့ၣ် ထံကဘၣ်အိၣ်, ဘၣ်ဆၣ်သနာ်က့ဒီး တၢ်အၢၣ်တနီၤနီၤန့ၣ် ထံတအိၣ်ဘၣ်. မိုးဖြူမစဲ မိုးမဲမရွာ, တၢ်အၢၣ်သ့ၣ်တဖၣ်ထီၣ်သူ ဘၣ်ဆၣ်သနာ်က့ဒီး တၢ်တစူၤလီၤဘၣ်, ဝံအိၣ်, အဃိန့ၣ်ဒီးလီၤဂာ်ဒ်န့ၣ် ဒီးဆူညါန့ၣ် လၢကလံၤအူဒံကွံာ်အီၤ, သ့ၣ်လၢအလီၤဘဲ, ဒီးအသၣ်တအိၣ်ဘၣ်, သံခံဘျီ, ဘၣ်ထဲးကွံာ်အသးလၢအဂံၢ်, သ့ၣ်လၢအသၣ်တအိၣ်, သ့ၣ်လၢအသၣ်တအိၣ်န့ၣ် အဆၢကတီၢ်မုၢ်မးန့ၣ် ဘၣ်တၢ်ထဲးကွံာ်အီၤလီၤ. အဝံပာ်ဖျါထီၣ်ဝဲ, ဒီးဆူညါန့ၣ် အဆၢဖိ 13 န့ၣ် ပီၣ်လဲၣ်အလပီတပျုာ်တဘျီ, သရၣ်ယူဒၤသးပာ်ဖျါထီၣ် လှိုင်းအယိုင်, ပီၣ်လဲၣ်လၢတပျုာ်တဘျီ, တအိၣ် stable မဖြစ်တာပေါ့နော်. ဒီးဆူညါန့ၣ် ဒီးသဘှဲထီၣ်လၢတၢ်မဲာ်ဆွးဒၣ်ဝဲ, အဝံပီၣ်လဲၣ်, ဒီးဆူညါတခါန့ၣ် လီၤဂာ်ဒ်သိးဆၣ်ဟးဝ့ၤဝီၤတၢ် လၢတၢ်ပာ်ပာ်တၢ်ခံးအတၢ်သူလၢအဂီၢ် လီၤထူလီၤယိာ်လီၤ. ဆၣ်လၢအဟးဝ့ၤဝီၤတၢ် တအိၣ်ဂၢၢ်ကျၢၤဘၣ်. ဒ်တၢ်သးဝံၣ်ဖိတယုၢ်ဒီး ပအိၣ်ဂၢၢ်ကျၢၤဒ်ဆၣ်, ဆၣ်လၢမူခိၣ်ထး, အဃိန့ၣ်ဒီး အဝဲသ့ၣ်န့ၣ် လီၤဂာ်ဒ်သိးဆၣ်လၢအဟးဝ့ၤဝီၤတၢ်, ဒီး 14, ဒီးစီၤဃနိာ်လၢစီၤအၤဒၣ်အလီၢ်ခံနွံဂၤတဂၤန့ၣ် ကတိၤတၢ်လၢဝံအကျိာ်လၢပှၤတဖၣ်အံၤအဂ့ၢ်အကျိၤစ့ၢ်ကီး, ဒီးစံးဝဲဒၣ်, ကွၢ်ကွၢ်, ကစၢ်ဟဲလီၤဒီးအပှၤစီဆှံအကလးတဖၣ်, ဒ်သိးအကစံၣ်ညီၣ်ပှၤခဲလၢာ်. ကစၢ်ခရံာ်ကဟဲလီၤအမုၢ်တနံၤန့ၣ် ကစံၣ်ညီၣ်တၢ်လီၤ. အဝံမ့ၢ်တၢ်တခါလၢအပာ်ဖျါထီၣ်ဝဲမုၢ်နံၤခံကတၢၢ် ဒီးကဘိးဘၣ်သ့ၣ်ညါပှၤလၢအတယူးတယီၣ်ဘၣ်ယွၤ, လၢအတၢ်မၤခဲလၢာ်ဘၣ်ဃးဒီးတၢ်တယူးတယီၣ်ဘၣ်ယွၤ, လၢအမၤဝဲအိၣ်ဒီးအတၢ်တယူးတယီၣ်ဘၣ်ယွၤ, ဒီးလၢအတၢ်ကတိၤအအၢအသီခဲလၢာ် လၢပှၤတၢ်ဒဲးဘးဖိလၢအတယူးတယီၣ်ဘၣ်ယွၤတဖၣ် ကတိၤထီဒါအီၤလီၤ. ပှၤလၢအထီဒါကစၢ်ယွၤ, ပှၤလၢအတယူးယီၣ်ကစၢ်ယွၤသ့ၣ်တဖၣ်န့ၣ် မုၢ်တနံၤန့ၣ် ကဘၣ်တၢ်စံၣ်ညီၣ်လၢကစၢ်ခရံာ်န့ၣ်လီၤ. ဒီး 16 န့ၣ် ပှၤတဖၣ်န့ၣ် လဲၤတၢ်ဒ်အတၢ်ကလုာ်ကလိၤအသိး, ဒီးမ့ၢ်ပှၤကဒူးကဒ့ၣ်တၢ်, ပှၤအ့စိာ်အ့န့တၢ်, ပှၤကွၢ်ပတြၢၤပှၤဂၤအမဲာ် လၢတၢ်အဘျုးအဃိ, ဒီးအထးခိၣ်ကတိၤကဖၢလၢတၢ်လီၤ. အဝဲသ့ၣ်အတၢ်အိၣ်မူအက့ၢ်အဂီၤ, အဝံစီၤယူဒၤပာ်ဖျါန့ၢ်ဝဲဒၣ်န့ၣ်လီၤ. မ့ၢ်ပှၤသ့ၣ်တဖၣ်လၢ အတၢ်ကလုာ်ကလိၤ, ပှၤလၢအကဒူးကဒ့ၣ်တၢ်, ပှၤလၢအ့စိာ်အ့န့တၢ်, ပမ့ၢ်အ့စိာ်အ့န့န့ၣ် ပဘၣ်ဆိကမိၣ်က့ၤပသး ဒီးပှၤကွၢ်ပတြၢၤပှၤဂၤအမဲာ်လၢတၢ်အဘျုးအဃိ, ဒီးအထးခိၣ်ကတိၤကဖၢလၢတၢ်လီၤ. ပာ်ထီၣ်ထီအသး, ဒီး 17, မ့မ့ၢ်ပှၤလၢတၢ်အဲၣ်အီၤသုဝဲသ့ၣ်ဧၢ, သ့ၣ်နီၣ်ထီၣ်က့ၤတၢ်ကတိၤ လၢပကစၢ်ယ့ၣ်ၡူးခရံာ်အပှၤတၢ်မၢဖိစံးပာ်ဝဲန့ၣ်တက့ၢ်. စံးဘၣ်သုလၢပှၤဒုၣ်ဒွဲၣ်တၢ်လၢအလဲၤဒ်အတၢ်တယူးတယီၣ်ဘၣ်ယွၤ အတၢ်ကလုာ်ကလိၤအသိးန့ၣ် ကအိၣ်ဝဲလၢအဆၢအကတီၢ်ကတၢၢ်န့ၣ်လီၤ. အဝဲမ့ၢ်တၢ်တခါလၢပာ်ဖျါထီၣ်ဝဲ လၢ စီၤယူဒၤဒုးသ့ၣ်နီၣ်ထီၣ်က့ၤပှၤ လၢပကသ့ၣ်နီၣ်ထီၣ်က့ၤ ပကစၢ်ယ့ၣ်ၡူးခရံာ်အတၢ်မၢဖိသ့ၣ်တဖၣ်အတၢ်ကတိၤ အတၢ်သိၣ်လိနဲၣ်ယုာ်ပှၤ, ပကဘၣ်ပာ်သူၣ်ပာ်သးလၢ ပှၤလၢအလဲၤတၢ်လၢအတၢ်တယူးတယီၣ်ဘၣ်ယွၤ အတၢ်ကလုာ်ကလိၤ အဝဲသ့ၣ်တဖၣ်န့ၣ် တၢ်ဆၢကတီၢ်အိၣ်ဝဲလၢအဝဲသ့ၣ်အဂီၢ် လၢမုၢ်စံၣ်ညီၣ်အနံၤန့ၣ်လီၤ. ပှၤတဖၣ်န့ၣ် မ့ၢ်ပှၤလၢအမၤလီၤမုၢ်လီၤဖးတၢ်, ပှၤဘၣ်ဃးဒီးနီၢ်ခိ, ပှၤတအိၣ်ဘၣ်ဒီးသးန့ၣ်ဘၣ်. ပှၤသ့ၣ်တဖၣ်အံၤန့ၣ် အတၢ်လီၤဆီန့ၣ်ပထံၣ်ဘၣ်လၢ မ့ၢ်ပှၤသ့ၣ်တဖၣ်လၢ အမၤလီၤမုၢ်လီၤဖးတၢ်, ဒီးမ့ၢ်ပှၤလၢ အဘၣ်ဃးဒၣ်ဒီးနီၢ်ခိလီၤ. မုၢ်မဆါတနံၤညါ ပမ့ၢ်ကွၢ်က့ၤဘၣ်ထွဲဒီး တၢ်ထူးတၢ်တီၤ, တၢ်စံၣ်တဲၤတဲလီၤသ့ၣ်တဖၣ်န့ၣ် ပနၢ်ဟူဘၣ်အီၤလီၤ. ပနၢ်ဟူဘၣ်ဘၣ်ထွဲဒီး ပှၤမုၢ်ဘါထုကဖၣ်န့ၢ်နၤတၢ်န့ၣ် န phone bill ဒီးကပှဲၤ, တၢ်တရှဲအံၤအိၣ်ဝဲ, အဝဲမုၢ်ဘါထုကဖၣ်န့ၢ်နၤတၢ်န့ၣ် နတိၢ်ဆၢန့ၣ်ကဟဲနုာ်လီၤ. တၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢပကဘၣ်ပာ်သူၣ်ပာ်သး, အဝဲသ့ၣ်န့ၣ်ဘၣ်ဃးဒၣ်ထဲနီၢ်ခိလီၤ. အဃိန့ၣ်ဒီး အဆၢဖိ 20 ဒီးဆူညါန့ၣ် မ့ၢ်တၢ်လၢ စီၤယူဒၤ ဒုးသ့ၣ်ညါပှၤလၢပကဘၣ်အိၣ်မူဒ်လဲၣ်, ပကအိၣ်မူဒ်လဲၣ်. မ့မ့ၢ်ပှၤလၢတၢ်အဲၣ်အီၤသုဝဲသ့ၣ်ဧၢ, သူၣ်လီၤသုသးလၢသုတၢ်နာ်စီဆှံကတၢၢ်အဖီခိၣ်, ဒီးဘါထုကဖၣ်တၢ်လၢသးစီဆှံအပူၤသတးဒီး, ဟံးဃာ်သုသးလၢယွၤအတၢ်အဲၣ်တၢ်ကွံအပူၤ, ဒီးမုၢ်လၢ်ကစၢ်ယ့ၣ်ၡူးခရံာ်အတၢ်သးကညီၤ တုၤလၢတၢ်မူအထူအယိာ်တက့ၢ်. အဝဲန့ၣ်မ့ၢ်အဝဲနဲၣ်န့ၢ်ပှၤကျဲလၢပကဘၣ်အိၣ်မူထွဲ ဒီး 22 န့ၣ်, ဒီးပှၤတနီၤနီၤလၢအသးဒ့ဒီဝဲန့ၣ် သးကညီၤအီၤတက့ၢ်. ဒီးပှၤတနီၤနီၤထုးထီၣ်ကွံာ်အီၤလၢမ့ၣ်အူပူၤသတးဒီး အုၣ်က့ၤခီၣ်က့ၤအီၤတက့ၢ်. ဒီးပှၤတနီၤနီၤသးကညီၤအီၤ, အိၣ်ဒီးတၢ်ပျံၤတၢ်ဖုး, ဒီးသးဟ့တၢ်အကူအသိးဒၣ်လဲာ်လၢအသံၣ်သူမီၢ်ကျၢ်လၢတၢ်ဖံးတၢ်ညၣ်န့ၣ်တက့ၢ်. အဝဲမ့ၢ်တၢ်နဲၣ်ကျဲ application လၢပကဘၣ်အိၣ်မူထွဲအဂီၢ်, ဒီး 24, 25 န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါလီၤ. တၢ်ပကတဲန့ၣ်မးလၢ benediction. အဃိန့ၣ်ဒီး တၢ်ဂ့ၢ်သ့ၣ်တဖၣ်လၢ ပထၢထီၣ်အီၤသ့ၣ်တဖၣ်န့ၣ် ပကပာ်ဖှိၣ်က့ၤအီၤ, ခဲအံၤပကပာ်ဖှိၣ်က့ၤအီၤန့ၣ် ပထံၣ်ဘၣ်တၢ်မနုၤလဲၣ်န့ၣ် တၢ်ဂ့ၢ်မိၢ်ပှၢ်အီၤန့ၣ်မ့ၢ်ဝဲဒၣ် တၢ်သိၣ်ကမၣ်သီကမၣ်လီၤ. အဝဲပာ်ဖျါထီၣ်န့ၢ်ဝဲ ပှၤလၢအသိၣ်လိကမၣ်တၢ်သ့ၣ်တဖၣ်, တၢ်သိၣ်ကမၣ်သီကမၣ် false teacher. အဃိန့ၣ် အဝဲအတၢ်ပာ်ဖျါစ့ၢ်ကီး ပမ့ၢ်ကွၢ်က့ၤဘၣ်ထွဲလိာ်အသးဒီး ခံပ့းတရူးဖဲန့ၣ်လီၤ. ခံပ့းတရူးအဆၢဖးဒိၣ်ခံ ပမ့ၢ်ဖးကွၢ်စ့ၢ်ကီး, ဘၣ်ဆၣ်သနာ်က့ ခဲအံၤန့ၣ် ပမၤလိသကိးလံာ်ယူဒၤအဃိန့ၣ်ဒီး ပကထံၣ်ဘၣ်တၢ်သိၣ်ကမၣ်သီကမၣ်သ့ၣ်တဖၣ် တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ်တၢ်သိၣ်ကမၣ်သီကမၣ်, ဒီးပကထံၣ်ဘၣ်တၢတခါန့ၣ်မ့ၢ်ဒၣ်မနုၤန့ၣ် အက့ၢ်အဂီၤ character, တၢ်သိၣ်ကမၣ်သီကမၣ်အက့ၢ်အဂီၤန့ၣ်မ့ၢ်တၢ်မနုၤလဲၣ်. အဝဲသ့ၣ်အက့ၢ်အဂီၤန့ၣ် ပကထံၣ်ဘၣ်လၢမုၢ်ကပဖးထီၣ် အဆၢဖိ အဆၢဖိ 11 ဝဲန့ၣ်န့ၣ်, အဆၢဖိ 11 န့ၣ်, တၢတခါန့ၣ် ပကထံၣ်ဘၣ်လၢမ့ၢ်ဒၣ်တၢ်ပာ်တီပာ်လိၤအသး, အဝဲန့ၣ် စီၤကၤယံအကျဲ ဒီးခံခါတခါန့ၣ်မ့ၢ်ဒၣ်တၢ်သးကွံ, စီၤဘံလးအတၢ်သးကွံ, ဒီးသၢခါတခါန့ၣ် ပထံၣ်ဝဲဒၣ်တၢ်ထီဒါ, စီၤကိရး အတၢ်ထီဒါစီၤမိၤၡ့ဒီးစီၤအၤဟရိၣ်သ့ၣ်တဖၣ်. အဃိန့ၣ်ဒီး အဝဲသ့ၣ်အ character န့ၣ်အိၣ်သၢခါ, တၢတခါန့ၣ် မ့ၢ်ဒၣ်တၢ်ပာ်တီပာ်လိၤအသး, ဒီးတၢ်သးကွံ, ဒီးသၢခါတခါန့ၣ် မ့ၢ်ဒၣ်တၢ်ထီဒါ, ကထံၣ်ဘၣ် false teacher သ့ၣ်တဖၣ်အက့ၢ်အဂီၤ, ဒီးခံခါတခါန့ၣ် အတၢ်မၤ, အ conduct, အတၢ်မၤသ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်န့ၣ်, တၢတခါန့ၣ် မ့ၢ်ဝဲဒၣ် တၢ်တနာ်န့ၢ်ကစၢ်ယွၤလီၤ. တနာ်ကစၢ်ယွၤဘၣ်. အဝဲသ့ၣ်နာ်လီၤန့ၢ်ဒၣ်အသးလီၤ. တၢ်တနာ်ကစၢ်ယွၤ, ပမ့ၢ်ကွၢ်ဖဲအဆၢဖိ 5 ပကထံၣ်က့ၤ ဒီးခံခါတခါန့ၣ် တၢ်တဟံးဃာ်မူဒါဘၣ်. တဟံးန့ၢ်မူဒါ, ပမ့ၢ်ကွၢ်က့ၤ တၢ်သိၣ်လိသ့ၣ်တဖၣ်တနီၤဟဲနုာ်လီၤ, ဘၣ်ဆၣ်သနာ်က့ဒီး အဝဲသ့ၣ်အ follow up တအိၣ်ဘၣ်. ဟဲနုာ်လီၤလၢတၢ်ကစူၢ်ကတ့ၢ်အပူၤဒီး သိၣ်လိနဲၣ်ယုာ်ဝဲလၢတၢ်ကမၤဟးဂီၤကွံာ်ပတၢ်စူၢ်တၢ်နာ်, ဘၣ်ဆၣ်သနာ်က့ဒီး အဝဲသ့ၣ်တဟံးန့ၢ်မူဒါဘၣ်. ဟါမၢ်လီၤ. ပှၤလၢအဘၣ်ဟံးက့ၤန့ၢ်မူဒါန့ၣ် မ့ၢ်ဒၣ်တၢ်အိၣ်ဖှိၣ်လီၤ. အဂ့ၢ်တဘျီ ပပျဲၢ်တနီၤနီၤန့ၣ် တဟဲကနၣ်ဃုာ်တၢ်ဘူၣ်တၢ်ဘါလၢသရိာ်ပူၤဘၣ်, တဟဲကနၣ်ဃုာ်တၢ်အိၣ်ဖှိၣ်ဘၣ်. မုၢ်သံမးနသ့ၣ်ညါလီၤ. မုၢ်သံဒီးနဘၣ်လဲၤခူၣ်လီၤ, နဘၣ်ဟ့ၣ်တၢ်သွၣ်ခိၣ်အလီၢ်လီၤ. အဃိန့ၣ်ဒီး ပကထံၣ်ဘၣ်လၢအဝဲသ့ၣ်အတၢ်မၤန့ၣ် တဟံးန့ၢ်မူဒါဘၣ်. ဒီးသၢခါတခါပထံၣ်ဘၣ်လၢ အဝဲသ့ၣ်အိၣ်ဒီးတၢ်မုာ်ဖံးမုာ်ညၣ်, တၢ်မုာ်ဖံးမုာ်ညၣ်စံးတၢ်န့ၣ် တၢ်သးကွံ, ဟီၣ်ခိၣ်အတၢ်သူၣ်လီသးကွံသ့ၣ်တဖၣ်အိၣ်လၢအဝဲသ့ၣ်အအိၣ်, ဘၣ်ထွဲဒီးစဒိၣ်ဒီးကမိရၤ, အဝဲန့ၣ်န့ၣ်လၢအဆၢဖိ 7 န့ၣ်, ဒီးလွံၢ်ခါတခါန့ၣ် ပကထံၣ်ဘၣ်လၢမ့ၢ်ဝဲဒၣ်တၢ်ဒုၣ်ဒွဲၣ်အီၤ, အဝဲသ့ၣ်ဒုၣ်ဒွဲၣ်တၢ်ဆူၣ်အါယံလီၤ. ဟးညိၣ်စုညိၣ်ခီၣ်, ဟးဒုၣ်ဒွဲၣ်တၢ်, ဟးပာ်ဒ့ၣ်ပာ်ကမၣ်, တၢ်သ့ၣ်တဖၣ်အံၤန့ၣ် ပကထံၣ်ဘၣ်အဝဲသ့ၣ်အတၢ်မၤ, အ conduct န့ၣ်မ့ၢ်အဝဲန့ၣ်လီၤ. ဒီးတၢ်နီၤဖးသၢန့ၣ် အဝဲသ့ၣ်အတၢ်လီၤဂာ် look like, လီၤဂာ်ဒီးတၢ်မနုၤလဲၣ်, စီၤယူဒၤပာ်ဖျါန့ၢ်ဝဲ လီၤဂာ်ဒ်သိးလၢၢ်ဧိၤလ့ဧိၤ, မ့ၢ်ကတၢ်ဘူၣ်အီၣ်ဘူၣ်အီအပူၤန့ၣ် ခီဖျိလၢလၢၢ်ဧိၤလ့ဧိၤအိၣ်အဃိန့ၣ် နအီၣ်တၢ်အဆင်တပြေဘၣ်. လီၤဂာ်ဒ်သိးလၢၢ်ဧိၤလ့ဧိၤလၢတၢ်အီၣ်အပူၤ, ဒီးခံခါတခါန့ၣ် တၢ်အၢၣ်လၢထံတအိၣ်, အတၢ်လီၤဂာ်န့ၣ် အဆၢဖိ 12 ဖဲန့ၣ်န့ၣ်, ဒီးသ့ၣ်လၢအသၣ်တအိၣ်, သ့ၣ်လၢအသၣ်တအိၣ်န့ၣ် ကဘၣ်တၢ်ထဲးကွံာ်အီၤလီၤ. ဒီးပီၣ်လဲၣ်တပျုာ်တပျီ, အဆၢဖိ 13 ဖဲန့ၣ်, ဒီးဆၣ်လၢအဟးဝ့ၤဝီၤ, အဝဲအဝဲသ့ၣ်အတၢ်လီၤဂာ်, အတၢ်လီၤဂာ်ဒ်တၢ်ယဲၢ်မံၤအံၤအသိး, ဒီးပကထံၣ်ဘၣ်လၢအဝဲသ့ၣ်အတၢ်ပာ်သူၣ်ပာ်သး, အတၢ်ပာ်သူၣ်ပာ်သးမ့ၢ်တၢ်မနုၤလဲၣ်, အဆၢဖိ 17 ဒီး 19 န့ၣ် ပမ့ၢ်ဖးကွၢ်န့ၣ် ပကထံၣ်ဘၣ်တၢ်မနုၤလဲၣ်န့ၣ် အတၢ်ပာ်သူၣ်ပာ်သးန့ၣ် အဝဲသ့ၣ်အိၣ်ဒီးတၢ်ဒုၣ်ဒွဲၣ်တၢ်, တၢ်ဒုၣ်ဒွဲၣ်တၢ်, ဒီးခံခါတခါန့ၣ် တၢ်တယူးတယီၣ်ယွၤ, ဒီးသၢခါတခါန့ၣ် ပှၤမၤလီၤဖးတၢ်, ဒီးလွံၢ်ခါတခါန့ၣ် ပှၤဘၣ်ဃးဒီးနီၢ်ခိ, တဘၣ်ဃးဒီးနီၢ်သးဘၣ်. ပှၤလၢအဘၣ်ဃးဒီးနီၢ်သးန့ၣ် အတၢ်အိၣ်မူက့ၢ်ဂီၤဒ်လဲၣ်. အဝဲန့ၣ် ပမ့ၢ်ကွၢ်က့ၤဖဲလံာ်အ့းဖ့းစူးအဆၢဖးဒိၣ် 5 န့ၣ်, ပအဲၣ်ဒိးပာ်ဖျါက့ၤဘၣ်, ပှၤလၢအဘၣ်ဃးဒီးသး, လံာ်အ့းဖ့းစူးအဆၢဖးဒိၣ် 5 အပူၤန့ၣ် ပကထံၣ်ဝဲဒၣ် အ့းဖ့းစူးအဆၢဖးဒိၣ် 5 အဆၢဖိ 18, 18 တုၤလၢ 21 န့ၣ်, လံာ်အ့းဖ့းစူးအဆၢဖးဒိၣ် 5, ဒီးအီမူၤသုသးလၢစပံးထံတဂ့ၤ, လၢအဝဲန့ၣ်အပူၤ မ့ၢ်တၢ်လုၢ်ကိလုၢ်ကပာ်လီၤ. မ့မ့ၢ်အိၣ်လၢပှဲၤဒီးသးန့ၣ်တက့ၢ်. ကတိၤလိာ်သုသးလၢထါစံးထီၣ်ပတြၢၤ, ဒီးတၢ်သးဝံၣ်, ဒီးထါဘၣ်ဃးဒီးသးန့ၣ်, ဒီးအုၣ်ထီၣ်တၢ်, ဒီးစံးထီၣ်ပတြၢၤကစၢ်လၢသုသူၣ်ကံၢ်သးလဲတက့ၢ်. စံးထီၣ်ပတြၢၤပၢ်ယွၤအဘျုးအဖှိၣ်တဘိယူၢ်ဃီ လၢတၢ်ခဲလၢာ်အဃိ, လၢပကစၢ်ယ့ၣ်ၡူးခရံာ်အမံၤန့ၣ်တက့ၢ်. အဃိန့ၣ်ဒီး လံာ်စီဆှံတဲဘၣ်ပှၤ, ပှၤလၢယွၤအသးဆှၢအီၤတဖၣ်န့ၣ် မ့ၢ်ယွၤအဖိလီၤ. အဃိန့ၣ် ပှၤလၢအဘၣ်ဃးဒီးသးန့ၣ် မ့ၢ်ပှၤဒ်လဲၣ်. အဝဲသ့ၣ်တကတိၤဒုၣ်ဒွဲၣ်တၢ်ဘၣ်, အိၣ်ဒီးတၢ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်ထီဘိ, ဆၢဂ့ၤဆၢဝါလိာ်အသးလၢတၢ်စံးထီၣ်ပတြၢၤ, အဝဲအံၤမ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးလၢအဘၣ်ထွဲဒီး တၢ်ဘၣ်ဃးဒီးသးန့ၣ်လီၤ. အဃိန့ၣ်ဒီး တၢ်ကါတခါန့ၣ် ပကဃုထၢထီၣ်ဝဲဒၣ် တၢ်တိာ်ထူအီၤ, main themes, လံာ်ယူဒၤဝံန့ၣ် အဲၣ်ဒိးဟ့ၣ်ပှၤတၢ်တိာ်ထူမနုၤလဲၣ်. အဝံၤဒုးပဝဲတဂၤဘၣ်တဂၤ ပကက့ၤဒီး ဒ်တၢ်သးစီဆှံဆၢပှၤအသိးန့ၣ် ပထုးထီၣ်အီၤသ့, ပထုးထီၣ်အီၤသ့. အဃိန့ၣ်ဒီး ယဲဒုးယအဲၣ်ဒိးထုးထီၣ်တၢ်ဂ့ၢ်မိၢ်ပှၢ်ဒုးမ့ၢ်ဝဲဒၣ် သူၣ်လီၤတၢ်နာ်စီဆှံတုၤအကတၢၢ်, သူၣ်လီၤတၢ်နာ်စီဆှံတုၤအကတၢၢ်. အဝဲန့ၣ် ပှၤတဂၤ ပဝဲတဂၤတဂၤဘၣ်တဂၤန့ၣ် ပအိၣ်ဒီးတၢ်သဘျ့လၢပထုးထီၣ်က့ၤပ themes ပတၢ်ဂ့ၢ်မိၢ်ပှၢ်တၢ်တီၢ်ထူသ့ဝဲဒၣ်န့ၣ်လီၤ. အဃိန့ၣ်ဒီး ပကလဲၤဆူလၢခံကတၢၢ်န့ၣ် application တၢ်အိၣ်မူထွဲ ပကဘၣ်အိၣ်မူထွဲဒ်လဲၣ်. စီၤယူဒၤနဲၣ်ပှၤကျဲလၢပကဘၣ်အိၣ်မူထွဲဒ်လဲၣ်န့ၣ် အဝဲန့ၣ်န့ၣ် ပမ့ၢ်ကွၢ်က့ၤလၢအဆၢဖိ 20 တုၤလၢအဆၢဖိ 23 န့ၣ် ပထံၣ်အီၤသ့ဝဲဒၣ်န့ၣ်လီၤ. အဆၢဖိ 20 တုၤလၢ 23 န့ၣ် တၢတခါန့ၣ် မ့ၢ်ဝဲဒၣ် သူၣ်လီၤနတၢ်နာ်စီဆှံတက့ၢ်. သူၣ်လီၤနတၢ်နာ်စီ, တၢ်နာ်စီဆှံစံးတၢ်န့ၣ် မ့ၢ်တၢ်မနုၤလဲၣ်. အလီၢ်အိၣ်လၢပကဘၣ်သ့ၣ်ညါက့ၤ တၢ်လၢတၢ်နာ်စီဆှံန့ၣ် မ့ၢ်တၢ်မနုၤလဲၣ်. သရၣ်ဖးဒိၣ် အဝဲန့ၣ်န့ၣ် ပှၤကူၣ်ဘၣ်ကူၣ်သ့လၢအမ့ၢ် John Wesley, သရၣ် John Wesley န့ၣ် အဝဲတဲဝဲဒၣ် တၢ်နာ်န့ၣ်အိၣ်သၢပတီၢ်, တၢတပတီၢ်န့ၣ် မ့ၢ်ဝဲဒၣ် seeking faith, တၢ်ဃုထံၣ်န့ၢ်အတၢ်နာ်. ပမ့ၢ်ကွၢ်က့ၤလၢလံာ်စီဆှံအသီတကတြူၢ်န့ၣ် ပကထံၣ်ဝဲဒၣ် ပဒိၣ်တဂၤလၢအအိၣ်လၢကပ့ၤရနီၣ်, ခီဖျိလၢအဖိခွါအိၣ်တဆူၣ်အဃိန့ၣ် လဲၤဆူကစၢ်ခရံာ်, အဝဲနၢ်ဟူဝဲကစၢ်ခရံာ်ဟဲဆူကၤလံၤလါ, အဃိန့ၣ်ဒီး လဲၤဃုထံၣ်ဝဲကစၢ်ခရံာ်ဒီး ဟဲက့ၤကွဲဝဲကစၢ်ခရံာ်လၢ ကဟဲမၤဘျါက့ၤအဖိခွါ. ဖဲန့ၣ်န့ၣ် အခီၣ်ထံးကတၢၢ် ကစၢ်ခရံာ်တဲအီၤလၢ သုမ့ၢ်တထံၣ်ဘၣ်တၢ်လီၤလးန့ၣ် သုတနာ်တၢ်ဘၣ်. အဃိန့ၣ် တၢ်ဃုထံၣ်န့ၢ်အတၢ်နာ်န့ၣ်မ့ၢ်ဒၣ် တၢ်ဃုထံၣ်န့ၢ်တၢ်လီၤလး, မုၢ်မဆါတနံၤ ပှၤမ့ၢ်တဲလၢ တၢ်မနုၤတၢ်လီၤဆီတၢ်လီၤလး အိၣ်ထီၣ်လံ ပအဲၣ်ဒိးလဲၤထံၣ်, ပလဲၤလီၤ, မၤတၢ်ကွ့နာ်က့လဲၤ, ယတၢ်အိၣ်ဖှိၣ်ဖိတဆံးတၢ်က့လဲၤအီၤလီၤ. အဃိန့ၣ်ဒီး အဝဲန့ၣ်မ့ၢ်ဒၣ် seeking faith, ဒီးခံပတီၢ်တပတီၢ်န့ၣ်မ့ၢ်ဒၣ် relying faith, ဒီးပဒိၣ်တဂၤအံၤန့ၣ် ကစၢ်ခရံာ်, အဝဲ, ကစၢ်ခရံာ်တဲအီၤဒ်န့ၣ်ဒီး လၢခံန့ၣ် အဝဲတဲဒၣ် ကစၢ်ဧၢ, ဟဲက့ၤ, ဟဲပိာ်ယခံ, ယဖိခွါကသံလီၤ. အဝဲန့ၣ်မ့ၢ်တၢ်မနုၤလဲၣ်န့ၣ် relying faith, တၢ်သန့ၤထီၣ်အသးအတၢ်နာ်, တၢ်သန့ၤထီၣ်အသး, ပသန့ၤပသးကစၢ်, တၢ်ကီတၢ်ခဲဘၣ်အီၤန့ၣ်, ကစၢ်ယွၤဧၢ, နမ့ၢ်တမၤစၢၤယၤန့ၣ် ပှၤမၤစၢၤယၤတအိၣ်လၢၤဘၣ်, သန့ၤထီၣ်အသး. ဘၣ်ဆၣ်သနာ်က့ တၢ်ဝဲအံၤန့ၣ် ဟးဂီၤဝဲဒၣ်သ့, ဟးဂီၤဝဲဒၣ်သ့ဒ်လဲၣ်န့ၣ် တၢ်သးဒ့ဒီ, ခီဖျိလၢတၢ်သးဒ့ဒီ ပနာ်ကစၢ်ယွၤ, ကစၢ်ယွၤန့ၣ်ကမၤစၢၤယၤ, ဘၣ်ဆၣ်သနာ်က့ တုၤခဲကနံၣ်အံၤ ကစၢ်ယွၤနတမၤဒ်လဲၣ်, မ့ၢ်ကစၢ်ယွၤကမၤကစီဒီဧါ, ဘျီပသးဒ့ဒီ. ဒီးဖဲန့ၣ်န့ၣ် ပှၤပဒိၣ်တဂၤအံၤန့ၣ် ကစၢ်ခရံာ်တဲအီၤက့ၤ, ကစၢ်ခရံာ်မးတလဲၤပိာ်အခံဘၣ်, ကစၢ်ခရံာ်တဲအီၤက့ၤ, နဖိခွါအိၣ်ဆူၣ်ထီၣ်လံ. ဖဲန့ၣ်န့ၣ် ပဒိၣ်တဂၤအံၤန့ၣ် တတဲအါတၢ်နီတမံၤဘၣ် က့ၤတဘျီဃီလီၤ. အဝဲန့ၣ်မ့ၢ်ဝဲဒၣ် full assurance of faith, အာမခံချက်အပြည့်ရှိသောယုံကြည်ခြင်း, နာ်န့ၢ်ကစၢ်ခရံာ်အကလုၢ်လီၤတံၢ်လီၤဆဲး. ကစၢ်ခရံာ်အတၢ်ကတိၤန့ၣ် မ့ၢ်တၢ်လၢအအိၣ်ဒီးအာမခံချက်အပြည့်လီၤ. အဃိန့ၣ် အဝဲတဘျီဃီက့ၤဝဲလီၤ. က့ၤဝဲဖဲန့ၣ်န့ၣ် လၢကျဲန့ၣ်ထံၣ်ဝဲအပှၤယဲန့ၣ်, အပှၤယဲတဲအီၤ နဖိခွါကိးညၣ်ထီၣ်လံ. အဝဲသံကွၢ်ဝဲတၢ်ဆၢကတီၢ်, ဒီးအပျဲၢ်ဆၢတဲအီၤတၢ်ဆၢကတီၢ်န့ၣ် အဝဲသ့ၣ်ညါဝဲလၢ ကစၢ်ခရံာ်တဲအီၤလၢက့ၤ နဖိခွါဘျါက့ၤလံ တၢ်ဆၢကတီၢ်ဝဲန့ၣ်တခါဃီလီၤ. အဃိန့ၣ် မုၢ်မဆါတနံၤညါ ပကဘၣ်အိၣ်ဒီးတၢ်နာ်စီဆှံစံးတၢ်န့ၣ် ပကဘၣ်နာ်န့ၢ်ကစၢ်ယွၤအတၢ်အၢၣ်လီၤလီၤတံၢ်လီၤဆဲးလီၤ. ဘၣ်ဆၣ်သနာ်က့ဒီး တဘျီဘျီပသးဒ့ဒီအဃိန့ၣ်ဒီး ပသန့ၤပသးလၢကစၢ်ယွၤန့ၣ် ဟးဂီၤဝဲဒၣ်သ့. တဘျီပတၢ်နာ်န့ၣ်အိၣ်ဒၣ်လၢ seeking faith အပတီၢ်လီၤ. တၢ်ဃုထံၣ်န့ၢ်တၢ် ပမ့ၢ်တထံၣ်ဘၣ်တၢ်လီၤလးန့ၣ် ပတနာ်လၢၤဘၣ်. ဒီးပမ့ၢ်အိၣ်ဒီးတၢ်သးဒ့ဒီန့ၣ် ပတၢ်နာ်ဆၢန့ၣ်ဟးဂီၤလၢၤ. ဘၣ်ဆၣ်သနာ်က့ဒီး ပကဘၣ်အိၣ်ဒီးတၢ်နာ်အလၢအပှဲၤ, full assurance of faith, တၢ်နာ်လၢအအိၣ်ဒီးအာမခံချက်အပြည့် လၢပတၢ်အိၣ်မူပတၢ်လဲၤခီဖျိလီၤ. ဒီးခံခါတခါန့ၣ် ဘါထုကဖၣ်တၢ်လၢသးစီဆှံအပူၤ, တၢ်ဘါထုကဖၣ်တၢ်လၢသးစီဆှံအပူၤန့ၣ် မ့ၢ်တၢ်မနုၤလဲၣ်. ပမ့ၢ်တဲ other term အဝဲန့ၣ်သးစီဆှံဧါ. မုၢ်ဆါတနံၤညါလီၤလၢပကဘၣ်ပာ်သူၣ်ပာ်သး, ပကဘၣ်ပဲာ်ဖးနီၤဖးအီၤ လီၤတံၢ်လီၤဆဲး, ပကဘၣ်သ့ၣ်ညါတၢ်မ့ၢ်တၢ်တီအဆၢတီတီလိၤလိၤ. ဖဲပစူၢ်က့ၤနာ်က့ၤကစၢ်ခရံာ်လံန့ၣ် ကစၢ်ခရံာ်ပာ်တ့ၢ်န့ၢ်ပှၤသးစီဆှံလံ. သးစီဆှံအိၣ်ဒီးပှၤထီဘိလီၤ. ဖဲပဘါထုကဖၣ်တၢ်န့ၣ် ပကဘၣ်သ့ၣ်ညါလၢသးစီဆှံအိၣ်ဒီးပှၤ, သးစီဆှံဃ့န့ၢ်ပှၤတၢ် လၢပတဃ့ ပတထီၣ်ဖျဲးဒၣ်လဲာ်သ့ၣ်တဖၣ် ပကဘၣ်သ့ၣ်ညါလၢသးစီဆှံအိၣ်ဒီးပှၤ လၢဃ့န့ၢ်ပှၤတၢ်, အဝဲမ့ၢ်တၢ်ထုကဖၣ်လၢသးစီဆှံအပူၤန့ၣ်လီၤ. ဒီးသၢခါတခါန့ၣ် ဟံးဃာ်ပသးလၢယွၤအတၢ်အဲၣ်, ပကဘၣ်ဟံးဃာ်ပသးလၢကစၢ်ယွၤအတၢ်အဲၣ်လီၤ. ပကဟံးဃာ်ပသးလၢကစၢ်ယွၤအတၢ်အဲၣ်ဒ်လဲၣ်. ပမ့ၢ်ကွၢ်က့ၤ စီၤပ့းတရူးဒီးစီၤယူဒၤအံၣ်စကၤရံၤ အတၢ်အိၣ်မူ, စီၤပ့းတရူးမ့ၢ်ပှၤမၤကမၣ်တၢ်, သမၢကစၢ်ခရံာ်, ဘၣ်ဆၣ်သနာ်က့ဒီး အဝဲထံၣ်လီၤက့ၤအတၢ်ဂံၢ်စၢ်ဘါစၢ်, ဒီးဟဲက့ၤဆူကစၢ်ခရံာ်အအိၣ်. စီၤယူဒၤအံၣ်စကၤရံၤအိၣ် သ့ၣ်ညါလီၤက့ၤအတၢ်ဂံၢ်စၢ်ဘါစၢ်, ဘၣ်ဆၣ်တဟဲက့ၤဆူကစၢ်ခရံာ်အအိၣ် မ့ၢ်တၢ်လီၤဆီ. အဃိန့ၣ်ဒီးအလီၢ်လၢပကဘၣ်သ့ၣ်ညါ ကစၢ်ယွၤလၢအအဲၣ်ပှၤန့ၣ် တသန့ၤထီၣ်အသးလၢပတၢ်မ့ၢ်တၢ်အဖီခိၣ်ဘၣ်. နတၢ်ဒဲးဘးဒိၣ်အါထဲလဲၣ်သနာ်က့ဒီး ကစၢ်ယွၤမ့ၢ်ကစၢ်တဂၤလၢအဲၣ်နၤလီၤ. အလီၢ်လၢအဝဲန့ၣ် ပကဘၣ်သ့ၣ်ညါလၢကစၢ်ယွၤအဲၣ်ပှၤ လၢပတၢ်အိၣ်မူပတၢ်လဲၤခီဖျိအပူၤလီၤ. ဒီးလွံၢ်ခါတခါန့ၣ် မုၢ်လၢ်တၢ်လၢကစၢ်ခရံာ်အတၢ်သးကညီၤ ကစၢ်ခရံာ်မ့ၢ်ကစၢ်တဂၤလၢအုၣ်က့ၤခီၣ်က့ၤပှၤ, ဟ့ၣ်လီၤအသးသမူဒၣ်လဲာ်. အဃိဒီးပကဘၣ်မုၢ်လၢ် တၢ်သးဝံၣ်ဖိတယုၢ်ဝဲဒၣ်, ဖဲယဘၣ်တၢ်ကိၢ်တၢ်ဂီၤန့ၣ် ယ့ၣ်ၡူးသ့ၣ်ညါဝဲဧါ, အဝဲသ့ၣ်ညါ, သ့ၣ်ညါဝဲသၢ. ကစၢ်ခရံာ်သ့ၣ်ညါပတၢ်ကီတၢ်ခဲ, ကစၢ်ခရံာ်သ့ၣ်ညါပတၢ်တူၢ်ဘၣ်ခီၣ်ဘၣ်, အဝဲသးအုးဃုာ်ဒီးပှၤ. အဃိန့ၣ်ဒီးပကဘၣ်ပျဲ, ပကဘၣ်အိၣ်ဒီးတၢ်မုၢ်လၢ်လၢကစၢ်ခရံာ်အတၢ်သးကညီၤအပူၤ, ခီဖျိလၢကစၢ်ခရံာ်အတၢ်သးကညီၤပှၤအဃိန့ၣ် ပမၤန့ၢ်က့ၤတၢ်အုၣ်က့ၤခီၣ်က့ၤ တမ့ၢ်လၢပတၢ်ဂ့ၤတၢ်ဝါအဃိဘၣ်. ကစၢ်ခရံာ်သးကညီၤပှၤအဃိ တအဲၣ်ဒိးလၢပကတူၢ်ဘၣ်တၢ်လၢပတၢ်ဒဲးဘးအဃိန့ၣ် အဝဲနီၢ်ကစၢ်ဒၣ်ဝဲလၢသ့ၣ်ဖျၢၣ်ထူၣ်စုညါအလိၤန့ၣ် ဘၣ်တူၢ်တၢ် အဝဲမ့ၢ် ပကဘၣ်မ့ၢ်ပှၤလၢအမုၢ်လၢ်တၢ်လၢကစၢ်ခရံာ်အတၢ်သးကညီၤအပူၤန့ၣ်လီၤ. ဒီးသၢခါတခါန့ၣ် ပကဘၣ်မ့ၢ်ပှၤလၢအသးကညီၤတၢ်စ့ၢ်ကီးန့ၣ်လီၤ. ပကဘၣ်မ့ၢ်ပှၤလၢအသးကညီၤတၢ်စ့ၢ်ကီးလီၤ. တၢ်သးကညီၤမ့ၢ်တၢ်မနုၤလဲၣ်. ပမ့ၢ်ကွၢ်ဖဲန့ၣ် အဆၢဖိ 22 န့ၣ် စီၤယူဒၤတဲဝဲဒၣ်, ပှၤတနီၤနီၤလၢအသးဒ့ဒီဝဲန့ၣ် သးကညီၤအီၤတက့ၢ်. ပကသးကညီၤလၢကျဲဒ်လဲၣ်. ပကဘၣ်ဒုးနၢ်ပၢၢ်အဝဲသ့ၣ်ယွၤအတၢ်အဲၣ်, ဒီးခရံာ်အတၢ်သးကညီၤ. ပကတဲတ့ၢ်မးလၢပကဘၣ်မၤတၢ်သးခုကစီၣ်လီၤ. ပကဘၣ်နီၤဟ့ၣ်တၢ်သးခုကစီၣ် လၢပှၤလၢအသးဒ့ဒီသ့ၣ်တဖၣ်. ယသ့ၣ်နီၣ်ထီၣ်က့ၤ ပဖါတံၢ်သရၣ်ဒိၣ်ရှဲကဝံ, အဝဲတဲဝဲတၢ်ဂ့ၢ်ဖိတခါ, တဘျီန့ၣ် တိရစ္ဆာန်ဆေးကုဆရာဝန်တဂၤန့ၣ် အဝဲလဲၤတၢ်ဒီးထံၣ်ဝဲတၢ်မနုၤလဲၣ်န့ၣ် လၢကျဲကပၤန့ၣ် ထွံၣ်ဖိတဒုန့ၣ် မီတီကါတဲာ်အီၤဒီးအခီၣ်ကၤ အဃိန့ၣ် အဝဲသးကညီၤဝဲဒီးဟဲက့ၤထၢထီၣ်က့ၤဝဲထွံၣ်ဖိတဒုန့ၣ် က့ၤကိးဝဲလၢဟံၣ်ဒီးကူစါဝဲ, ကူစါဝဲဒီးဒုးအီၣ်ဒုးအီဝဲ, ဒီးထွံၣ်ဖိတဒုန့ၣ်အခီၣ်ဂ့ၤထီၣ်, ဒီးဘၣ်တနံၤန့ၣ် ထွံၣ်ဖိတဒုန့ၣ်ဟါမၢ်, ဟါမၢ်ဒီးကသံၣ်သရၣ်န့ၣ် အဝဲအသးဘၣ်ဒိ ယထွံၣ်ဖိတဒုန့ၣ်လဲၤဖဲလဲၣ်. ဘၣ်တနၤန့ၣ် အဝဲနၢ်ဟူဝဲ ပှၤဟဲက့ၤဒိတကျီၢ်တဂၤ, မုၢ်နၤခိၣ်မုၢ်နၤခီမတၤဟဲလဲၣ်. ဒီးအဝဲလဲၤအိးထီၣ်ဝဲတဂၤဒီး ထံၣ်ဝဲဒၣ်လၢအထွံၣ်ကၢ်ခီၣ်ပူၤဟဲက့ၤ, တမ့ၢ်ဟဲက့ၤထဲတဒုဘၣ်, ဟဲက့ၤပိာ်ထွဲဃုာ်စ့ၢ်ကီး ထွံၣ်ကၢ်ခီၣ်ဖိအသီတဒု. အဃိန့ၣ် အဝဲတဲ ယထွံၣ်ဖိတဒုအံၤန့ၣ် လဲၤမၤတၢ်သးခုကစီၣ်. အဃိန့ၣ် ပဝဲသ့ၣ်နာ်က့ ပမ့ၢ်ပှၤဂံၢ်စၢ်ဘါစၢ်, ပမ့ၢ်ပှၤတၢ်ဒဲးဘးဖိ, ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလၢကစၢ်ခရံာ်လံန့ၣ် ပကဘၣ်ဒုးသ့ၣ်ညါက့ၤပှၤဂၤ, ပကဘၣ်သးကညီၤသးသမူလၢအကလီၤမၢ်သ့ၣ်တဖၣ်. အဝဲမ့ၢ် စီၤယူဒၤအတၢ်နဲၣ်ပှၤကျဲလၢပကဘၣ်မူန့ၣ်လီၤ. ဒီးဆူညါတခါန့ၣ်မ့ၢ် တၢ်ပူၤဖျဲးဒီးတၢ်သးကွံလီၤ. ပကဘၣ်မ့ၢ်ပှၤလၢအပူၤဖျဲးဒီးတၢ်သးကွံ. မုၢ်မဆါတနံၤညါအံၤန့ၣ် ပှၤကူပှၤကညီသ့ၣ်တဖၣ် တၢ်သးကွံသ့ၣ်တဖၣ်ဝဲဒၣ်, ပှၤကူၣ်ဘၣ်ကူၣ်သ့သ့ၣ်တဖၣ်တဲဝဲဒၣ် တၢ်သၢမံၤလၢအဆှၢပှၤလၢတၢ်သးကွံ တၢတခါန့ၣ်မ့ၢ်ဝဲဒၣ် cash ကျိၣ်စ့, ခံခါတခါန့ၣ်မ့ၢ်ဝဲဒၣ် sex တၢ်မုာ်ဖံးမုာ်ညၣ်, သၢတခါတခါန့ၣ်မ့ၢ်ဝဲဒၣ် global concern ဟီၣ်ခိၣ်အတၢ်ဘၣ်ဒံးဘၣ်ဒွါသ့ၣ်တဖၣ်. ပှၤသးစၢ်တနီၤနီၤတဲဒၣ် ပၢ်ပၢ်ကြီး လၢယတၢ်အိၣ်ဖှိၣ်ဖိသၣ်တနီၤနီၤကိးယၤ ပၢ်ပၢ်ကြီး, ပၢ်ပၢ်ကြီးက ခေတ်မမီတော့ဘူး, ဟုတ်ပါတယ်နော်, မင်းတို့ပဲ ခေတ်မီတယ်, ခေတ်မီတာ ကောင်းပါတယ်, ဒါပေမဲ့ ခေတ်မဆန်ဖို့ အရေးကြီးတယ်. ပကဘၣ်လုၢ်ချုးန့ၢ်တၢ်ဆၢကတီၢ်, ဘၣ်ဆၣ်သနာ်က့ဒီး ပတဘၣ်မ့ၢ်ပှၤလၢအဘၣ်ဒံးဘၣ်ဒွါဒီးဟီၣ်ခိၣ်အတၢ်ဘၣ်အၢဘၣ်သီတဂ့ၤန့ၣ် အလီၢ်အိၣ်လၢ ပကဘၣ်ပာ်သူၣ်ပာ်သးန့ၣ်လီၤ. ဒီးအကတၢၢ်တခါန့ၣ် မ့ၢ်ဒၣ် ဖဲန့ၣ် ဒီးပှၤတနီၤနီၤန့ၣ် သးကညီၤအီၤ, ဖဲန့ၣ် ပှၤတနီၤနီၤထုးထီၣ်ကွံာ်အီၤလၢမ့ၣ်အူပူၤသတးဒီး အုၣ်က့ၤခီၣ်က့ၤအီၤတက့ၢ်. ပကဘၣ်မၤစၢၤပှၤသ့ၣ်တဖၣ်, ပှၤလၢတထံၣ်သ့ၣ်ညါဒံးကစၢ်ခရံာ်, ပှၤလၢတထံၣ်သ့ၣ်ညါဒံးတၢ်အုၣ်က့ၤခီၣ်က့ၤသ့ၣ်တဖၣ်န့ၣ် ပကဘၣ်မၤစၢၤအဝဲသ့ၣ်. ယဟ့ၣ်စံးဘျုးက့ၤကစၢ်ယွၤ, ပအိၣ်ဒီးပသရၣ်ဒိၣ်ဒံ, အဝဲဟ့ၣ်လီၤအသးဟ့ၣ်လီၤအတၢ်ဆၢကတီၢ်, အဝဲမုၢ်လဲၤတၢ်န့ၣ် အသရၣ်မုၣ်တဲဒၣ်, ရှေ့သွားရင် နောက် လုံးဝ ပြန်လှည့်မကြည့်တော့ဘူး, အတၢ်လၢအဆီၣ်ပူၤတၢ်မနုၤဟါမၢ်ဟါမၢ်, အဝဲတဲကဒါလဲၤလီၤ လၢတၢ်သးခုကစီၣ်ဘျဲၣ်ခဲအံၤ ပ Trinity တၢ်အိၣ်ဖှိၣ်တၢ်သးခုကစီၣ်အပျီန့ၣ် အဝဲမ့ၢ်ခိၣ်နၢ်တဂၤလၢ ဂုာ်ကျဲးစၢးထဲးဂံၢ်ထဲးဘါလၢတၢ်သးခုကစီၣ်တၢ်ဖံးတၢ်မၤ, အဃိန့ၣ်ဒီး ပကဘၣ်မ့ၢ်ပှၤလၢ မၤစၢၤသးသမူသ့ၣ်တဖၣ် ဒ်သိးတတုၤလၢတၢ်ဟးဂူာ်ဟးဂီၤအဂီၢ်န့ၣ် အဝဲမ့ၢ်တၢ်တခါလၢ လံာ်ယူဒၤပာ်ဖျါန့ၢ်ပှၤလၢပမၤန့ၢ်အီၤ လၢမ့ၢ်ဒၣ် application လၢပကဘၣ်အိၣ်မူထွဲအဂီၢ်န့ၣ်လီၤ. အဃိန့ၣ်ဒီး လၢတၢ်ဆၢကတီၢ်တအါတစှၤအပူၤန့ၣ် ပမၤလိသကိးဘၣ်ထွဲဒီး book synthesis method, တၢ်လၢ book synthesis, synthesis န့ၣ်မ့ၢ်ဒၣ် put things together, မ့ၢ်တၢ်ပာ်ဖှိၣ်ထီၣ်က့ၤတၢ်ဂ့ၢ်တဖၣ်ခဲလၢာ်ဒီး ပထုးထီၣ်တၢ်အဆၢသ့ၣ်တဖၣ် လၢပတၢ်မၤလိတဘျီညါန့ၣ်လီၤ. အဃိန့ၣ်ဒီး အဓိကန့ၣ် လံာ်ယူဒၤန့ၣ်မ့ၢ်တၢ်လၢအပာ်ဖျါန့ၢ်ပှၤလၢအဘၣ်ထွဲဒီးတၢ်သိၣ်ကမၣ်သီကမၣ် လၢပကဘၣ်ပာ်သူၣ်ပာ်သး, မုၢ်မဆါတနံၤညါအံၤ ဟဲနုာ်လီၤလၢပတၢ်အိၣ်ဖှိၣ်ပူၤ တဟဲနုာ်လီၤလၢတဂၤဘၣ်ဘၣ်, ဟဲနုာ်လီၤလၢတၢ်ကဆူးကတ့, ဟဲနုာ်လီၤလၢခွ့တိဘီသ့ၣ်တဖၣ်, အဝဲန့ၣ်အလီၢ်အိၣ်လၢပကဘၣ်ပာ်သူၣ်ပာ်သး, ဒီးဘၣ်ထွဲဒီးတၢ်သိၣ်ကမၣ်သီကမၣ်သ့ၣ်တဖၣ်အံၤန့ၣ် အက့ၢ်အဂီၤ အတၢ်မၤ အတၢ်ပာ်သူၣ်ပာ်သး ဒီးအတၢ်လီၤဂာ်ဒ်လဲၣ်န့ၣ် လံာ်ယူဒၤပာ်ဖျါထီၣ်န့ၢ်ဝဲဒၣ်. အဃိန့ၣ်ဒီးပမၤလိသကိး တၢ်ဂ့ၢ်တခါအံၤန့ၣ် မ့ၢ်တၢ်လၢ ပကဒိးန့ၢ်ဘၣ်က့ၤတၢ်သ့ၣ်ညါဒီး လံာ်ယူဒၤဟ့ၣ်ဂံၢ်ဟ့ၣ်ဘါပှၤန့ၣ် ပကဘၣ်မ့ၢ်ပှၤလၢ အဟံးဃာ်ဂၢၢ်ကျၢၤတၢ်စူၢ်တၢ်နာ် တုၤတၢ်လၢတၢ်ပှဲၤ. အဃိန့ၣ် ယဲလၢယဂီၢ်လံာ်တဘ့ၣ်အံၤန့ၣ် ယတၢ်ဂ့ၢ်မိၢ်ပှၢ် ဒီးတၢ်တိာ်ထူန့ၣ်မ့ၢ်ဝဲဒၣ် အိၣ်မူဂၢၢ်ကျၢၤ တုၤအကတၢၢ်န့ၣ်လီၤ. အဃိန့ၣ် ပဝဲသ့ၣ်ဒီပုၢ်ဝဲၢ်သ့ၣ်တဖၣ်စ့ၢ်ကီး ခီဖျိလၢပမၤလိဘၣ်လံာ်တဘ့ၣ်အံၤန့ၣ် ပတၢ်တိာ်ထူန့ၣ်ကမ့ၢ်တၢ်မနုၤလဲၣ်. စီၤယူဒၤသိၣ်လိပှၤလၢပကဘၣ်မ့ၢ်ပှၤသ့ၣ်တဖၣ်လၢကျဲးစၢး, သုကဂုာ်ကျဲးစၢး လၢအဆၢဖိ 3 အကတၢၢ်ဖိန့ၣ်, ဒ်သိးသုကဂုာ်ကျဲးစၢးဒုးတၢ်လၢတၢ်နာ်, မုၢ်မဆါတနံၤညါအံၤ တၢ်နာ်မ့ၢ်တၢ်လၢအကါဒိၣ်, ဒီးပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူ လၢတၢ်စူၢ်တၢ်နာ်အပူၤ ဂၢၢ်ဂၢၢ်ကျၢၤကျၢၤ တုၤအကတၢၢ်န့ၣ်လီၤန့ၣ် မ့ၢ်တၢ်လၢ တၢ်ဟ့ၣ်ခီဟ့ၣ်နီၤ ဟ့ၣ်ဂံၢ်ဘါလိာ်ပသးလၢမုၢ်တဂီၤညါအံၤန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ, ဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပတံၤသရၣ်ဒိၣ် Dr. Livingstone လၢအဝဲဒၣ် တနံၤညါဟ့ၣ်ခီဟ့ၣ်နီၤ ဒီးသိၣ်လိန့ၢ်ပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီ လၢလံာ်ယူဒၤအံၤအပူၤအဃိလီၤ. အခဲအံၤဒီး ပကဟ့ၣ်တၢ်ဆၢကတီၢ် လၢပှၤလၢအမၤလိတၢ်ဖိသ့ၣ်တဖၣ်အဂီၢ်, လၢတၢ်သံကွၢ်မ့ၢ်အိၣ် ပသံကွၢ်သ့, တၢ်လၢပနၢ်တပၢၢ်ထွဲသ့ၣ်တဖၣ်မ့ၢ်အိၣ်ဒီး ပမၤလီၤတံၢ်က့ၤအီၤသ့, ဒီးတၢ်လၢပအဲၣ်ဒိးသ့ၣ်ညါအါထီၣ် တၢ်လၢပအဲၣ်ဒိးဆိကမိၣ်အါထီၣ် သံကွၢ်သံဒိးအါထီၣ်သ့ၣ်တဖၣ် မ့ၢ်အိၣ်ဒီး ပဟ့ၣ်တၢ်ဆၢကတီၢ်လၢလၢပှဲၤပှဲၤလၢပှၤကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ဒီးအခဲအံၤကမ့ၢ်တၢ်ဆၢကတီၢ်လၢပဝဲကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. အန့ၣ်ခါမ့ၢ် သရၣ် ယအဲၣ်ဒိးသံကွၢ်တၢ်တခါလၢယတၢ်အိၣ်မူပူၤဒုး ယပြဿနာအိၣ်တခါမ့ၢ် အဃိန့ၣ် ယအဲၣ်ဒိးသံကွၢ်သရၣ်တစဲးဘၣ်ဃးလၢတၢ်စူၢ်တၢ်နာ်, ခီဖျိလၢတၢ်စူၢ်တၢ်နာ်န့ၣ် လံာ်စီ ပဘၣ်မုၢ်ကသရၣ်ဒိၣ်စံးအသိးလီၤ ပဘၣ်ဖးဝဲဒၣ်ယွၤကလုၢ်ကထါ လီၤတံၢ်လီၤဆဲးအဆၢကတီၢ်န့ၣ် ခီဖျိလၢပနာ်ကစၢ်ယ့ၣ်ၡူးခရံာ်အဃိန့ၣ် ပဃုကစၢ်ယွၤ, ပဖးယွၤကလုၢ်ကထါ, ပဟ့ၣ်တၢ်ဆၢကတီၢ်လၢကစၢ်ယွၤအါထီၣ်အါထီၣ်, အဃိဒီးပသ့ၣ်ညါနၢ်ပၢၢ်အါထီၣ်ဝဲဒၣ်ကစၢ်ယွၤကလုၢ်ကထါဒီး တၢ်လၢညါကတၢ်လၢပပာ်လီၤသး ပခံယူချက်န့ၣ်မ့ၢ် တဘၣ် ဘၣ်တဲဒ်လဲၣ် တကဲနံၣ်ဒီးလံာ်စီဆှံသ့ၣ်တဖၣ်အိၣ်ဝဲဒၣ် ပခံယူချက်မ့ၢ် ပသဘောထားအိၣ်အဃိန့ၣ် ပဝဲသ့ၣ်တဖၣ်န့ၣ် ပဘၣ် change ကွံာ်ဝဲဒၣ် ပတၢ်ပာ်လီၤသးသ့ၣ်တဖၣ် ခံယူချက်သ့ၣ်တဖၣ် ဒီးပဘၣ်ဘှီက့ၤပသးအိၣ်ဝဲဒၣ် တမံၤဘၣ်တမံၤဘၣ် ပတုၤအခဲအံၤဒၣ်လဲာ်န့ၣ် ပဘၣ်ဘှီပသးအိၣ်ဝဲဒၣ်ဘၣ် ပသူၣ်လီၤတၢ်စူၢ်တၢ်နာ်လၢကစၢ်ယွၤအပူၤဆၢကတီၢ်န့ၣ် ဒ်သိးဘၣ်တဲဒ်လဲၣ်လၢ ပဝဲပှၤလၢထံဖိလီၤ ပဝဲဒီပုၢ်ဝဲၢ်လီၤမ့ၢ် အဝဲသ့ၣ်စံးပှၤလၢပမ့ၢ်ပှၤလၢအန့ၣ်ခါဘၣ် လမ်းမှားသွားပြီပေါ့နော် ခံယူချက်လွဲသွားပြီ လမ်းမှားသွားပြီ ရိုးရိုးလေးပဲယုံကြည်ပှၤန့ၣ် တဲပှၤတလီၢ်လီၢ်လီၤ. ပတုၤအခဲအံၤန့ၣ် မုၢ်မဆါတနံၤ ပတုၤအခဲအံၤန့ၣ် အဝဲသ့ၣ်တဲပှၤလၢ ရိုးရိုးလေးပဲယုံကြည်ပါတဲ့ တခါန့ၣ် ကျမတို့ယုံကြည်ခြင်းက လမ်းမှားသွားပြီပေါ့ အဃိန့ၣ် ဝံသးစူၤသရၣ်စံးပှၤလၢ ရိုးရိုးလေးယုံကြည်ခြင်းဆိုတာ ဒ်လဲၣ်န့ၣ် ဝံသးစူၤ အဓိပ္ပာယ်ဖွင့်န့ၢ်ပှၤ တၢ်ဘျုးလီၤ. ရိုးရိုးလေးယုံကြည်ပါဆိုတာ မုၢ်ကပတဲတ့ၢ်လံ, စီၤယူဒၤဟ့ၣ်ဂံၢ်ဟ့ၣ်ဘါပှၤလၢ ပကသူၣ်လီၤပတၢ်နာ်စီဆှံဘၣ်နီၤ. တၢ်နာ်စီဆှံစံးတၢ်န့ၣ် မ့ၢ်ပတၢ်နာ်ကစၢ်ခရံာ်လၢလၢပှဲၤပှဲၤဒ်အမ့ၢ် ပတၢ်အုၣ်က့ၤခီၣ်က့ၤကစၢ်တဂၤအသိးလီၤ. ခီဖျိလၢပအၢၣ်လီၤကစၢ်ခရံာ် ဒ်ပတၢ်အုၣ်က့ၤခီၣ်က့ၤကစၢ်လၢပထးခိၣ်, ဖဲန့ၣ်န့ၣ် လံာ်စီဆှံပူၤအိၣ်လီၤ. ဒီးပနာ်က့ၤကစၢ်ခရံာ်အတၢ်တူၢ်သံအသးလၢပတၢ်ဒဲးဘးအဃိ, လၢပသူၣ်ကံၢ်သးလဲ, အဝဲန့ၣ်ပမၤန့ၢ်တၢ်အုၣ်က့ၤခီၣ်က့ၤလီၤ. အဃိန့ၣ်ဒီး ဒ်သိး မုၢ်ကတၢ်တဲဘၣ်ပှၤလၢ ပတၢ်စူၢ်က့ၤနာ်က့ၤတၢ်အံၤန့ၣ် ပကတဲဒ်လဲၣ်, မပြည့်စုံတာလား, မုၢ်က မ့ၢ်, မ့ၢ်, အဝဲသ့ၣ်ညိၣ်စုညိၣ်ခီၣ်ပှၤန့ၣ်, ဒ်လဲၣ်ဂ့ၤဒ်လဲၣ်ဂ့ၤ မုၢ်ကပကသ့ၣ်နီၣ်ထီၣ်က့ၤ မံကံၣ်လါဒီးမုၣ်ကီၤလံၢ်ဘၣ်နီၤ, တၢ်တဲလိာ်ဃိာ်လိာ်သး အဝဲသ့ၣ်မူတဲပှၤလၢပကမၤဒီး တဘၣ်တဲအါတဂ့ၤ, တၢ်စံၣ်ညီၣ်န့ၣ်အိၣ်ဒၣ်လၢကစၢ်ယွၤအစုပူၤလီၤ. အဃိန့ၣ်ဒီးတၢ်လၢပကဘၣ်လဲၤန့ၣ် ပကဘၣ်လဲၤလီၤ. တၢ်နာ်လၢပကဘၣ်သူၣ်လီၤအီၤ, တၢ်နာ်စီဆှံဝံၤန့ၣ် မ့ၢ်တၢ်စူၢ်က့ၤနာ်က့ၤကစၢ်ခရံာ်, တၢ်အၢၣ်လီၤကစၢ်ခရံာ်ဒ်ပတၢ်အုၣ်က့ၤခီၣ်က့ၤကစၢ်, ဒီးပစူၢ်က့ၤနာ်က့ၤလၢပသးဒီဖျၢၣ်ညါလၢအဝဲတူၢ်သံအသးလၢပတၢ်ဒဲးဘးအဃိ, ပမ့ၢ်အၢၣ်လီၤဒ်န့ၣ်န့ၣ် အဝဲမ့ၢ်တၢ်စူၢ်တၢ်နာ်အလၢအပှဲၤလီၤ. သးမံသ့ကစီဒီဘၣ်, တၢ်ဘျုးလီၤ. အဂၤကအိၣ်ဒံးဧါ. ဒ်ပသရၣ်မုၣ်တဂၤတဲဝဲဒၣ် ရိုးရိုးလေးပဲယုံကြည်ပါန့ၣ် အဝဲတၢ်လဲၤခီဖျိတစဲးအီၤနီၤ. ခဲအံၤပသရၣ်မုၣ်ဒ်အတၢ်ပာ်ဖျါဒီးသံကွၢ်လီၤတ့ၢ်လၢပသရၣ်ဒိၣ် Doctor အီၤန့ၣ်, တၢ်ပဘၣ်အိၣ်ဒီးတၢ်နာ်ရိုးရိုးဖိမ့ၢ်ဒ်လဲၣ်, ဘၣ်ဆၣ်အခဲအံၤအတၢ်စံးဆၢန့ၣ် အိၣ်ဒၣ်လံာ်စီဆှံအပူၤလီၤ. အခဲပသ့ၣ်ညါလံ, တလုာ်လၢပဃုသ့ၣ်ညါအါထီၣ်မ့ၢ်လၢယၤတဂၤမ့ၢ်နီၤ, တူၢ်လီၤသုသးလၢသုတၢ်စူၢ်တၢ်နာ် အစီဆှံကတၢၢ်အဖီခိၣ်န့ၣ် အဝဲဝံၤလီၤ. အဃိဒီးခဲအံၤလၢယတၢ်လဲၤခီဖျိလၢ ဘၣ်အိၣ်ဒီးတၢ်နာ်ယိယိဖိဒ်လဲၣ်န့ၣ် ပှၤဝဲတဂၤ ယတယၢၤဒီးမံၤဘၣ်, မ့ၢ်ဒၣ်ပှၤကီၢ်ဆီထံဖိလီၤ. ယမ့ၢ်ယၢၤဒီးမံၤပှၤဆီထံဖိဖဲသ့ၣ်ညါကိးဂၤဒဲးလီၤ. အဝဲန့ၣ်သးပှၢ်န့ၣ်ယၤ ဖဲအဝဲဘှီတၢ် ဖံးတၢ်မၤတၢ်သူၣ်ဒီးဘှီတၢ် အိၣ်ဘှံးအိၣ်သါကတီၢ်န့ၣ် ယလဲၤသကိးဒီး ပအိၣ်သကိးပှၤထံချီအီၣ်တၢ်ခါညါ, ဒီးဖဲန့ၣ်ပတဲတၢ်ဂၤသူၣ်ဂ့ၤ ဘၣ်ဃးဒီးသူၣ်ဂ့ၤသးကျိၤန့ၣ် အဝဲတဲဒ်အံၤ, တဲသရၣ်, တလိၣ်နဖးလံာ်စီဆှံဘၣ်, တလိၣ်နလဲၤဘါယွၤဘၣ်, လိၣ်ဒၣ်ပဘၣ်နာ်တၢ်လီၤ. တမ့ၢ် နတနာ်, အဝဲတိၢ်နၤစီၤမဲာ်စီၤနါနီၤ, ယမ့ၢ်တဲဒီးန့ၣ် ပှၤကသ့ၣ်ညါ ယတတဲဘၣ်နီၤ. အဃိန့ၣ် ယတဲမ့ၢ်ပှၤ ယအၢၣ်လီၤကမဲာ်ကမီၤကမဲာ်ဆဲးလဲၣ်, တၢ်ဝဲတၢ်ယကပာ်ဃုာ်လၢနကျါလီၤ, တၢ်ယဖးလံာ်စီဆှံမ့တမ့ၢ်မး, အခီပညီန့ၣ် ယအဲၣ်ဒိးတဲပှၤအါဂၤနီၤ, ယဖးလံာ်စီဆှံမ့တမ့ၢ် ယလဲၤထီၣ်သရိာ်စိမိၤမ့တမ့ၢ်န့ၣ် ဘၣ်တီလီၤ, နတဲတၢ်ဝဲဘၣ်မၤဘၣ်မ့ၢ် ယအၢၣ်လီၤ, တၢ်သံကွၢ်မ့ၢ်တမ့ၢ်လဲၣ်. အဝဲတဲ အဝဲဟ့ၣ်ဝဲတၢ်အဒိတဲာ်, ဟ့ၣ်ဝဲကိးကါလၢမ့ၢ် စီၤဃိၣ်နိၣ်လဲၤတၢ်ဒီးယွၤ အိၣ်ဒၣ်ပဘၣ်နာ်အီၤလဲၤတၢ်ကစၢ်ယွၤန့ၣ် ဝံၤလီၤန့ၣ်, ယအၢၣ်လီၤ, ဘၣ်ဆၣ် တချုးယဟးထီၣ် ခီပလီၤဖးဒၣ်ဝဲကဘၣ်မၤတၢ်မၤ ယကဘၣ်လဲၤဆဲးတဲအီၤ သးပှၢ်ဧၢ, နသးပှၢ်န့ၣ်ယၤန့ၣ် နညါပှၢ်န့ၣ်ယၤအဃိန့ၣ် ယအၢၣ်လီၤနၤမ့ၢ်မ့ၢ်လီၤ, ဘၣ်ဆၣ် တမ့ၢ်ဘၣ်, ယတူၢ်လိာ်တသ့ဘၣ်. အဃိခဲအံၤ ပကလီၤဖးတၢ်န့ၣ် ယတူၢ်လိာ်တသ့ဘၣ်. ခီပညီန့ၣ် ယအဲၣ်ဒိးတဲဘၣ်နီၤ, တၢ်အိၣ်အကလုာ်ကလုာ်ဒ်စါန့ၣ်နီၤ, အဝဲတခါ ပမ့ၢ်တပာ်သူၣ်ပာ်သးန့ၣ် ဘၣ်တီလီၤ, ယလဲၤထီၣ်တၢ်ဘါယွၤသရိာ်တမ့ၢ်အဃိ, ဘၣ်တီလီၤ, ယဖးလံာ်စီဆှံတမ့ၢ်အဃိ, နဂၤတခါန့ၣ် ပှၤတဂၤ, ပှၤလၢတခီပှၤကရူၢ်ပူၤလီၤ. အဝဲန့ၣ် ဆ့ၣ်နီၤအိၣ်သကိးကတိၤတၢ်ဖံးအီၣ်မၤအီၣ်, ဖဲကတိၤတၢ်ဖံးအီၣ်မၤအီၣ်အခါန့ၣ် ယတြီန့ၢ်အီၤဒီးသူၣ်က့ၣ်သးကျိၤတၢ်စံးအကတိၤ, ယတဲတဲဝဲတဲဒၣ်, သရၣ်ဧၢ, ဝဲသးန့ၣ်သးအၢၣ်လီၤ, အဝဲခဲပှၤတဂၤမ့ၢ် ယအဲၣ်ဒိးပာ်ဖျါထီၣ်တၢ်နာ်က့ၤမ့ၢ်နီၤ, သးန့ၣ်သးအၢၣ်လီၤသးသးလၢသးကနာ်အီၤလီၤ, သးလဲၤဘါယွၤတုၤတတုၤ တၢ်ရ့ဒိၣ်သးတဖီၣ်ပၠး သးထုတဖီၣ်ပၠးန့ၣ်ဝံၤလီၤ. အဲၣ်ဒိးနအၢၣ်လီၤလၢနသးပိာ်အခံ ပိာ်အီၤလီၤတံၢ်လီၤဆဲး, တ့ကဒီးယၤဒ်အံၤတမ့ၢ် နတၢ်တဘၣ်, ဘၣ်ဆၣ် နတၢ်တလၢတပှဲၤဘၣ် ပဘၣ်ပိာ်. ယတဲဘၣ်လၢ ဘျၢထံခရံာ်ဖိအလုၢ်အသးအပူၤအိၣ်ဒ်လဲၣ်, လၢတၢ်အၢၣ်လီၤလီၤတံၢ်တဆဲးကျါ, နတအၢၣ်လီၤနသး, နဘျၢထံခါမတၤတဂၤမးတလဲၤအၢၣ်လီၤန့ၢ်ခဲဒၣ်ဘၣ်နီၤ. ယၤန့ၣ် ယမၤအါထီၣ်ဝဲဒီး, အဃိဖဲသရၣ်ဒိၣ်ဘျၢဝါထံန့ၣ် ပမိၢ်လဲၤအၢၣ်လီၤန့ၢ်ပှၤတသ့ဘၣ်, ပတၢ်အဲၣ်တီလဲၤအၢၣ်လီၤန့ၢ်ပှၤတသ့ဘၣ် ပနီၢ်ကစၢ်လီၤန့ၣ် ယတဲအီၤဒ်န့ၣ်. အဝဲန့ၣ်တတဲဆဲးနီတမံၤဘၣ်. အဃိန့ၣ် နကတဲလၢ တလိၣ်ယလဲၤဘါယွၤဘၣ်, အိၣ်လၢယနာ်အီၤဝံၤလီၤ ဝံၤဒီးဝံၤလီၤ ယတဖီၣ်ပၠးဘၣ်. အဝဲန့ၣ်တၢ်တဘၣ်ဘၣ်န့ၣ် ယတဲအီၤဒ်န့ၣ် အဝဲတတဲဆဲးနီတမံၤဘၣ် အဒ်စါမး. ဒီးအဂၤတခါန့ၣ် အဂၤတခါဒီး ဘၣ်ဃးလၢပတဲလၢတၢ်စူၢ်တၢ်နာ်ယိယိဖိ ပဝဲဟဲန့ၣ် တဘျီတခီၣ်န့ၣ် ပှၤကရူၢ်ကရၢဂၤတရၢမး ဟဲနုာ်လီၤလၢပတၢ်အိၣ်ဖှိၣ်, ဒီးမၤပတဲလဲၣ် မၤကဒံကဒါ မၤသဘံၣ်သဘုၣ်တၢ်အိၣ်သ့န့ၣ် တမ့ၢ်လၢပှၤဂုၤပှၤဂၤအဃိ မ့ၢ်ဒၣ်လၢပနီၢ်ကစၢ်အဃိ ကီးဒီး သရၣ်ဒိၣ်တဂၤ သရၣ်ဒိၣ်တဂၤ ပကတိၤတၢ်ဘၣ်ဃးသူၣ်ဂ့ၢ်သးကျိၤန့ၣ် ယတဲဘၣ်ဃးတၢ်စူၢ်တၢ်နာ်အကျိၤန့ၣ် တၢ်လၢနုာ်လီၤဒီးမၤသဘံၣ်သဘုၣ်တၢ်န့ၣ် တမ့ၢ်ပှၤဂၤတၢ်ကမၣ် မ့ၢ်ဒၣ်ယတၢ်ကမၣ် မ့ၢ်ဒၣ်နတၢ်ကမၣ် မ့ၢ်ဒၣ်ပဝဲပတၢ်ဂံၢ်စၢ်ဘါစၢ်လီၤ. မ့ၢ်လၢပဝဲခိၣ်နၢ်တဖၣ် ပတၢ်ဂံၢ်စၢ်ဘါစၢ်အဃိလီၤ. တၢ်သိၣ်နၢပဖိပလံၤတအိၣ်အဃိ, တၢ်သိၣ်နၢသီနၢ တၢ်ဟ့ၣ်စံးနဲၣ်ကျဲပတၢ်ဆံးစှၤအဃိလီၤ. အဃိဒီး အဝဲမ့ၢ်ပတၢ်ဂံၢ်စၢ်ဘါစၢ် အဃိဒီးခဲအံၤဒီး တၢ်ကရူၢ်ကရၢဂၤတဖၣ်န့ၣ် အါထံၣ်ဝဲ မနုၤမနုၤတဲဝဲတခါတခါတခါ တလိၣ်ပမၤထံထံန့ၣ်ဘၣ်. အဒိဘူၣ်တၢ်ဘါတၢ် ဖံးတၢ်မၤတၢ်ဝံၤန့ၣ် ကွၢ်ဖဲအဲၣ်ဒိးမိၣ်မၤတၢ်မၤ လၢအဂီၢ်န့ၣ် ယွၤအဲၣ် ယွၤမ့ၢ်တၢ်အဲၣ်တၢ်ကွံ ခရံာ်တူၢ်လိာ် ပှၤဒဲးဘးဖိ တၢ်အိၣ်ထီၣ်ဝဲသ့မး, တၢ်အိၣ်ဝဲကလုာ်ကလုာ်လၢပတုၤလၢပနၢ်တပၢၢ်ဘၣ်. အဃိဒီး ဒ်လဲၣ်ဒ်လဲၣ်ဂ့ၤန့ၣ် ပဘၣ်အိၣ်ဒီးတၢ်ဆိကမိၣ် ပဘၣ်ဆိကမိၣ်ဒၣ်ဒ်လံာ်စီဆှံအတၢ်ကွဲးအဖျၢၣ်ယိယိဖိအသိးလီၤ. အိၣ်ဒၣ်ဒ်ပတၢ်သ့တၢ်ဘၣ်အသိး ပဘၣ်ဆိကမိၣ်ဒ်ပဟံးန့ၢ်ဖီဝါလီၤ. ကွၢ်လၢသုတအိၣ်လၢလံာ်စီဆှံအချၢနီၤ, ပဝဲလၢအအိၣ်ပာ်စၢၤလၢတၢ်အိၣ်ဖှိၣ်ပူၤလံ, မ့ၢ်ကပသရၣ်မုၣ်အကျါန့ၣ် ပှၤတဲအီၤ, ပှၤတဲအီၤ, အဂၤန့ၣ်လၢ မၤတၢ်လဲၤတလၢကွံာ်, တၢ်အိၣ်မူလဲၤတလၢကွံာ်, သးဆူၣ်သးဂဲၤ မနုၤမတၤလဲၤတလၢကွံာ်. အဃိဒီးခဲအံၤန့ၣ် ပအိၣ်ဒီးပတၢ်အိၣ်ဖှိၣ်, ပတၢ်အိၣ်ဖှိၣ်အိၣ်ဒီးတၢ်သိၣ်တၢ်သီ အိၣ်ဒီးခိၣ်နၢ်ဒၣ်ဝဲန့ၣ်, ပအိၣ်ဒီးပတၢ်နာ်ယိယိဖိဒ်ပခိၣ်ပနၢ်, ပတၢ်အိၣ်ဖှိၣ်အခိၣ်နၢ်တဖၣ်, အဟံးစံၣ်နဲၣ်ကျဲပှၤန့ၣ်ဝံၤလီၤ. အဝဲတနဲၣ်ပှၤကျဲန့ၣ် နဲၣ်ဒၣ်လၢ လံာ်စီဆှံအပူၤလီၤ. တအိၣ်လၢလံာ်စီဆှံအချၢဘၣ်, ဒီးမ့ၢ်ဒၣ်တၢ်ယိယိဖိလီၤ. လၢတၢ်န့ၣ်အဃိဒီး ပဝဲ အခဲအံၤန့ၣ် ညီနုၢ်တၢ်မၤသးသ့မး, ပအဲၣ်ဒိးဃုဒီးတၢ်လၢအထူးထူးဆန်းဆန်း မနုၤမတၤန့ၣ် မၤဘၣ်ဒိက့ၤပှၤသ့လီၤ. အဃိဒီး ခဲအံၤပကွၢ်က့ၤတၢ် လၢလံာ်စီဆှံပူၤယိယိဖိ နာ်ယိယိဖိ, ပတဆူနီတဘျီဘၣ်န့ၣ် ယအဲၣ်ဒိးတဲထွဲ တဲဆီၣ်ထွဲစ့ၢ်ကီးလံတၢ်ဘၣ်ထွဲတဆံးတက့ၢ်, ဒီးယပာ်ဖျါစ့ၢ်ကီးယတၢ်နၢ်ပၢၢ်တဆံးတက့ၢ်ဝဲလီၤ. တၢ်ဘျုးလီၤ.